စံးဘျုးဘၣ်က့ၤ ကစၢ်သးဘိယွၤအဘျုးအဖှိၣ်လၢဆိၣ်ဂ့ၤပှၤ, ဟ့ၣ်ကဒီးပှၤမုၢ်နံၤတၢ်ဆၢကတီၢ်လၢအဂ့ၤ, ဒ်သိးပကဟဲဒီးဘူၣ်ထီၣ်ဘါထီၣ်ဘၣ်အီၤအဃိန့ၣ်လီၤ. တၢ်ဆိကတၢၢ် ပဆၢဂ့ၤသကိးကစၢ်ယ့ၣ်ၡူးခရံာ် လၢသးတဖျၢၣ်ဃီ, တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒီးဒ်န့ၣ်အသိးလီၤ ပဝဲလၢအိၣ်လၢကီၢ်ပူၤမ့ၢ်ဂ့ၤ, ပဝဲလၢအိၣ်လၢသရိာ်ပူၤသ့ၣ်တဖၣ်အဂီၢ်, ဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပဝဲလၢအိၣ်လၢကီၢ်ချၢမ့ၢ်ဂ့ၤ, ကီၢ်ဆၢမ့ၢ်ဂ့ၤ, ဒီးပဝဲလၢအိၣ်လၢဆဲးကျိးန့ၢ်တီသ့ၣ်တဖၣ်, ထံဂုၤကီၢ်ဂၤ ထံလီၢ်ကီၢ်ပူၤ, ဒီးထံဆၢကီၢ်ဆၢသ့ၣ်တဖၣ်ကိးဂၤဒဲး ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ, မ်သုဘၣ်မုာ်ထီဘိန့ၣ်တက့ၢ်. ယကဖးဒိကနၣ်လံာ်စီဆှံတဆၢ မ့ၢ်ဝံၤဒီးဘါထုကဖၣ်ကွဲမုာ်ယွၤစ့ၢ်ကီးန့ၣ်လီၤ. ယဃုယွၤ, ဒီးအဝဲဒၣ်စံးဆၢယၤ, ဒီးမၤပူၤမၤဖျဲးယၤလၢကယဲၢ်ယတၢ်ဘၣ်ယိၣ်ခဲလၢာ်အပူၤလီၤ. ပှၤကွၢ်ထီၣ်တၢ်လၢအီၤ, ဒီးဒိးတၢ်ကပီၤ, ဒီးအမဲာ်တဆှးဘၣ်. ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ, ဒီတနၤညါပမံဘၣ်မုာ်ခုၣ်ခုၣ် ပၢၢ်ထီၣ်လၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တကးဒံးဘၣ်ဆၢကတီၢ်နၣ်ရံၣ်ခဲဒၣ်လဲာ် ပဒိးန့ၢ်ဘၣ်တၢ်မူအသါ လၢနဟ့ၣ်ပှၤအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, မုၢ်တဂီၤညါအံၤ တချုးလၢပလဲၤက့ၤဖံးမၤပအိၣ်ပဆိး ပအီၣ်ပအီတနီၤလၢမံအိၣ်ဘှံးအိၣ်သါဒံးဘၣ်ဒီး, ပဟဲဆူကစၢ်သးဘိယွၤအအိၣ် လၢပတၢ်ဟဲဒီးဒိကနၣ်ကစၢ်ယွၤအကလုၢ်ကထါ, ဟဲဒီးဃ့သကွံာ်ကညးတၢ်လၢကစၢ်သးဘိယွၤ, ဝံသးစူၤဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤဘၣ်စ့ၢ်ကီး စဲးဖီကဟၣ်တၢ်ပီးတၢ်လီလၢပကသူစွဲအီၤ, တၢ်ခဲလၢာ်ကဘၣ်လီၢ်ဘၣ်စးဘျ့ဘျ့ဆှီဆှီ, ဒီးတကးဒံးဘၣ်ဆိၣ်ဂ့ၤက့ၤပပုၢ်သရၣ်သရၣ်မုၣ်သ့ၣ်တဖၣ် လၢဘၣ်ဖှီၣ်စဲးဖီကဟၣ်ဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ကစၢ်ယွၤကလုၢ်ကထါလၢပကနၢ်ဟူဘၣ်လၢမုၢ်တဂီၤညါအံၤ, ကဲထီၣ်စ့ၢ်ကီးသးဂံၢ်ဘါလၢပဂီၢ်, ဆိၣ်ဂ့ၤက့ၤစ့ၢ်ကီးသရၣ်မုၣ် လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ ကတိၤတၢ်ဒီးအီၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး တၢ်ထုကဖၣ်လၢကသီၣ်ထီၣ်လၢမုၢ်တဂီၤညါအံၤစ့ၢ်ကီး ကမ့ၢ်ဒၣ်ဝဲတၢ်လၢဘၣ်ကစၢ်သးကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤသးကညီၤဘၣ်စ့ၢ်ကီး ယွၤပှၤဂီၢ်မုၢ်ကိးဂၤဒဲး လၢမုၢ်တဂီၤညါအံၤ ဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, တနီၤလၢဆဲးကျိးန့ၢ်တီ, တနီၤလၢသရိာ်ပူၤ, ဒီးတနီၤစ့ၢ်ကီး လၢအိၣ်လၢထံဂုၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢသ့ၣ်တဖၣ်ကိးဂၤဒဲး, ပှၤတဂၤစုာ်စုာ်လၢဟဲဒီး သုးဘူးအသးဆူကစၢ်သးဘိယွၤအအိၣ် သုတမ့ၢ်တၢ်ဖျါလၢခိတဂ့ၤ, ကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ်, ဒီးကမ့ၢ်ဒၣ်ဝဲပတၢ်ဘူၣ်တၢ်ဘါအံၤ ကမ့ၢ်ဒၣ်ဝဲတၢ်လၢအထီၣ်ဘးဆူကစၢ်သးဘိယွၤအအိၣ်, ဒီးကစၢ်သးဘိယွၤ ဒုးပူၤဖျဲးပှၤဒီးတၢ်မံစူၣ်မံခ့ တၢ်ဃၢတၢ်စူၣ်, ကမ့ၢ်တၢ်လ့တၢ်စီ, ကမ့ၢ်တၢ်အၢတၢ်သီတၢ်တဂ့ၤတဘၣ်သ့ၣ်တဖၣ်အိၣ်လၢပတၢ်ဆိကမိၣ်ဆိကမး ပသူၣ်က့ၣ်သးလဲလၢပနီၢ်ခိပူၤ ကစၢ်သးဘိယွၤကနီၣ်ဟးထီၣ်ကွံာ်န့ၢ်ပှၤ, ဒီးအိၣ်ဒီးပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤတၢ်သူၣ်ဝံၣ်သးဆၢလၢပကနၢ်ဟူဘၣ်, ဆိၣ်ဂ့ၤဘၣ်စ့ၢ်ကီး ပသရၣ်လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ပသရၣ်လၢမၢကဘါထုကဖၣ်လၢပဂီၢ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤက့ၤအီၤန့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါအပူၤစ့ၢ်ကီးန့ၣ်တက့ၢ်. ပဟ့ၣ်လီၤအးလီၤက့ၤပသးပတၢ်ဆိကမိၣ် လၢနစုပူၤလီၤ. ပၢဒီးပၢပှၤ ဒ်တၢ်ဘၣ်နသးလၢခရံာ်မံၤအဃိ ပဃ့နၤဒီးပကွဲမုာ်နၤလီၤ ပၢ်သးဘိယွၤပစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤ ထါသီကမ့ၢ်ဝဲဒၣ် 331, ထါသီ 331 လ့လၢအသ့ၣ်ဖးလၢပဃိ, ပမ့ၢ်ထံၣ်ဒီးပကသးဝံၣ်သကိး ဒီးပကွဲမုာ်ဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ် လၢကဟဲဒီးဆှၢစ့ၢ်ကီးပှၤလၢတၢ်သးဝံၣ်စ့ၢ်ကီးန့ၣ်လီၤ. န့ၣ်လီၤ. ပစံးဘျုးဘၣ်က့ၤပသရၣ်သရၣ်မုၣ်လၢဆှၢပှၤလၢတၢ်သးဝံၣ် ဒီးပပုၢ်လၢဆှၢပှၤလၢတၢ်ဒ့အဃိန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်က့ၤဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဂၤဒဲး လၢဟ့ၣ်ထီၣ်စ့ၢ်ကီး တၢ်သးဝံၣ်လၢအမုာ်အဃိန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်ဖီကဘိၣ်ဝါစုပူၤ လၢကဟ့ၣ်ခီဟ့ၣ်နီၤက့ၤပှၤလၢကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. ပှၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မးလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကူၣ်သကိးလိာ်ဘၣ်ဒံးပသးလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်အိၣ်သကိးလိာ်သးလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီအဂီၢ်န့ၣ် လံာ်စီဆှံအတၢ်မ့ၢ်တၢ်တီထဲတတီ လၢအိၣ်ဖျါဒၣ်ဖဲလံာ်ခံမိၤၡ့အဆၢဒိၣ် 20 အဆၢဖိ 12, လံာ်ခံမိၤၡ့အဆၢဒိၣ် 20 အဆၢဖိ 12, ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤ လၢယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်နပၢ်တက့ၢ်. ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤ လၢယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်နပၢ်တက့ၢ်. ပဝဲလၢအမ့ၢ်ဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒ်ဒီး ပသ့ၣ်ညါပဝဲကိးဒံနီၢ်ဂၤဒဲးလီၤ. ပအိၣ်စ့ၢ်ကီးဒီး တၢ်မၤလိာ်အထံၣ် 10 လၢဘၣ်တၢ်ဟ့ၣ်လီၤပှၤ, ဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤ တၢ်မၤလိာ်အထံၣ် 10 အဝဲအံၤန့ၣ် လွံၢ်ထံၣ်ဒ်ဒီးမ့ၢ်တၢ်လၢ အဘၣ်ထွဲဘၣ်ဃးဝဲဒၣ်ဒီးကစၢ်ယွၤ, ဒီးဒ်န့ၣ်အသိးမ့မ့ၢ် အိၣ်တ့ၢ်ဝဲဒၣ်ဃုထံၣ်ဒ်ဒီးမ့ၢ်ဝဲဒၣ်တၢ်လၢအဘၣ်ထွဲ ဒီးပဝဲပှၤကူပှၤကညီ ကဒဲကဒဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤ တၢ်လၢအဘၣ်ထွဲဒီးပဝဲပှၤကူပှၤကညီကဒဲကဒဲ တၢ်မၤလိာ်ဃုထံၣ်အကျါန့ၣ် တဲဝဲဒၣ် ယူးယီၣ်နမိၢ်နပၢ်န့ၣ် အဝဲအံၤ မ့ၢ်ဝဲဒၣ်တၢ်မၤလိာ်အဆိကတၢၢ်တထံၣ် လၢပဝဲပှၤကူပှၤကညီကဒဲကဒဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤလံာ်စီဆှံတတီၤညါအံၤန့ၣ် ပှၤကွဲးတၢ်တဂၤန့ၣ် အဝဲဒုးသ့ၣ်နီၣ်ထီၣ်က့ၤဒၣ်ပဝဲသ့ၣ်တဖၣ်လၢ ပကဘၣ်မ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်ယူးယီၣ်ပာ်ကဲမိၢ်ပၢ် တကးဒံးဘၣ် ပကဘၣ်သ့ၣ်ညါဆၢက့ၤဝဲဒၣ် ပမိၢ်ပပၢ်သ့ၣ်တဖၣ်အံၤအဘျုး, ဒီးဒ်န့ၣ်အသိး ပကဘၣ်အိၣ်ဒီးတၢ်ဒိကနၣ်, ဒီးဖဲလၢပဒိၣ်ထီၣ်က့ၤအဆၢကတီၢ်န့ၣ် ပဝဲလၢအမ့ၢ်ဖိသ့ၣ်တဖၣ် ပအိၣ်ဒီးမူဒါလၢပကဘၣ်ကွၢ်ထွဲက့ၤဒၣ် ပမိၢ်ပပၢ်ဒီး အဝဲအံၤမ့ၢ်ဝဲဒၣ် ပှၤကွဲးလံာ်တဂၤအတၢ်ပာ်ဖျါထီၣ်ဝဲဒၣ် လၢဘၣ်ထွဲဒီး လံာ်စီဆှံတတီၤညါအံၤအဖီခိၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး သရၣ်တဂၤန့ၣ် အဝဲကွဲးကဒီးဝဲဒၣ် တဲဝဲဒၣ်လၢ တၢ်လၢတၢ်ယူးယီၣ်ပာ်ကဲဝဲဒၣ်မိၢ်ပၢ်န့ၣ် မ့ၢ်တၢ်တမံၤလၢအဘၣ်ကစၢ်ယွၤအသးန့ၣ်လီၤ. ထီဘိတဘိယူၢ်ဃီကိးမုၢ်ဂီၤဒဲး ပပၢ်သရၣ်ဒိၣ်အဝဲမ့ၢ်ဘါထုကဖၣ်တၢ်န့ၣ် တဲဝဲဒၣ်ဒီး လၢမိၢ်ပၢ်သူၣ်က့သးပှၢ်သ့ၣ်တဖၣ်အဂီၢ် ပကဘၣ်အိၣ်ဒီးတၢ်ယူးယီၣ်ပာ်ကဲက့ၤအဝဲသ့ၣ်တဖၣ်, ဒီးတဂၤဘၣ်တဂၤန့ၣ် ဘၣ်တၢ်ယၢၤထီၣ်အမံၤ, ဘၣ်တၢ်ထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ် ပထံၣ်ဘၣ်ဒီးပနၢ်ဟူဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိး ပမ့ၢ်ဘၣ်ကွၢ်က့ၤ လၢပှၤယူဒၤဖိသ့ၣ်တဖၣ်အဝဲသ့ၣ် အစိၤအဆၢကတီၢ်န့ၣ် မ့ၢ်ကတိၤတရီတပါဘၣ် မ့ၢ်ဆိၣ်ဘၣ်အမိၢ်အပၢ်န့ၣ် အဝဲသ့ၣ်တဖၣ် န့ၢ်ဘၣ်တၢ်စံၣ်ညီၣ်ခီဖျိ ဘၣ်တၢ်မၤသံဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤဖဲလံာ်သၢမိၤၡ့ အဆၢဒိၣ် 20 အဆၢဖိ 9 ဖဲန့ၣ် ပကထံၣ်ဘၣ်ဝဲဒၣ်လံာ်စီဆှံအတၢ်မ့ၢ်တၢ်တီပာ်ဖျါဝဲလၢ အဂ့ၢ်ဒ်အံၤ, ဖဲဒၣ်ပှၤလၢအဆိၣ်အၢအမိၢ်အပၢ်တဂၤဂၤန့ၣ် ကဘၣ်တၢ်မၤသံအီၤသပှၢ်တၢၢ်လီၤ. ဆိၣ်အၢလံအမိၢ်အပၢ်လံ, အသွံၣ်အိၣ်လၢအလိၤလီၤ. ဒီးဒ်န့ၣ်အသိး ပမ့ၢ်ဘၣ်ကွၢ်ကဒီးဖဲ လံာ်ခံမိၤၡ့, လံာ်ခံမိၤၡ့အဆၢဒိၣ် 11 အဆၢဖိ 17, လံာ်ခံမိၤၡ့အဆၢဒိၣ် 11 အဆၢဖိ 17, အဝဲန့ၣ် လံာ်စီဆှံအတၢ်မ့ၢ်တၢ်တီပာ်ဖျါန့ၢ်ကဒီးပှၤလၢ ဝံသးစူၤ လံာ်ခံမိၤၡ့အဆၢဒိၣ် 20 အဆၢဖိ 12 ဒ်ပဖးထီၣ်တ့ၢ်လံအီၤမုၢ်ကၢၢ်အသိး, ဒ်သိးနမုၢ်နံၤတဖၣ်ကထီထီၣ်, ပမ့ၢ်အဲၣ်ဒိးလၢပမုၢ်နံၤသ့ၣ်တဖၣ်ကထီထီၣ်န့ၣ် လံာ်စီဆှံအတၢ်မ့ၢ်တၢ်တီကတိၤတၢ်ဒီးပှၤ လၢပကဘၣ်မ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်ယူးယီၣ်ပာ်ကဲဝဲဒၣ် ပမိၢ်ပပၢ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးဘၣ်ထွဲဒီး လံာ်စီဆှံတတီၤညါအံၤ ဒီးလၢပတၢ်ဂ့ၢ်ဖိအံၤအဖီခိၣ်န့ၣ် ပကမၤလိဝဲဒၣ် တၢ်ဂ့ၢ်ဖိထဲခံဘီ လၢအမ့ၢ်ဝဲဒၣ် တၢ်ဂ့ၢ်ခိၣ်တီလၢယူးယီၣ်နမိၢ်ဒီးနပၢ်တက့ၢ်အံၤအဖီလာ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢတဘီလၢပကမၤလိအီၤန့ၣ်မ့ၢ်ဝဲဒၣ် ယူးယီၣ်နမိၢ်တက့ၢ်. ယူးယီၣ်နမိၢ်တက့ၢ်. မ့ၢ်အဂ့ၢ်ဒ်လဲၣ်န့ၣ် မိၢ်န့ၣ် မ့ၢ်ပှၤလၢအအဲၣ်ပှၤစ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်လၢလံာ်ဝံယၡါယၤအပူၤဒုဒီး အဝဲပာ်ဖျါထီၣ်န့ၢ်ပှၤလၢ ကစၢ်ယွၤအတၢ်အဲၣ်, ဒီးတဲစ့ၢ်ကီးဒၣ်မိၢ်လၢအဒုးအီနုၢ်ပှၤအံၤဒုဒီး ကသးပ့ၤနီၣ်ပှၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ဘၣ်က့ၤကွၢ်က့ၤလၢလံာ်စီဆှံအခီပညီ ပှၤကွဲးတၢ်သ့ၣ်တဖၣ်န့ၣ် ပာ်ဖျါဝဲဒၣ်လၢ ဘၣ်မနုၤအဃိလၢ ကစၢ်ယွၤအတၢ်အဲၣ်အံၤ ဘၣ်တၢ်ထိၣ်သတြီၤဒိလီၤအီၤလၢ မိၢ်သ့ၣ်တဖၣ်အံၤအတၢ်အဲၣ်လဲၣ်န့ၣ် တဲဝဲဒၣ်လၢ ဟီၣ်ခိၣ်ချၢန့ၣ် တၢ်အဲၣ်လၢအဒိၣ်ကတၢၢ်န့ၣ်မ့ၢ်ဒၣ် မိၢ်သ့ၣ်တဖၣ်အတၢ်အဲၣ်အဃိသတးဒီး ဘၣ်တၢ်ဒိလီၤကွဲးလီၤစ့ၢ်ကီးအီၤဒ်န့ၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤ ဖဲလၢအပူၤကွံာ်န့ၣ် ပချုးန့ၢ်ဘၣ်ဝဲဒၣ်မိၢ်အမုၢ်နံၤ တကးဒံးဘၣ်ပိာ်မုၣ်အမုၢ်နံၤ ဟဲတုၤအိၣ်ပှၤဝံၤလံ. ဒီးဖဲမဟါတနွံပိာ်မုၣ်အမုၢ်နံၤဆၢကတီၢ်န့ၣ် ပသရၣ်မုၣ်လၢအဟ့ၣ်ဂံၢ်ဟ့ၣ်ဘါပှၤလၢကစၢ်ယွၤအကလုၢ်ကထါန့ၣ် အဝဲကတိၤဝဲဒၣ်ဘၣ်ဃးဒီးရှုန့ၣ်မုၣ်အဂ့ၢ် ဒီးပမ့ၢ်ဘၣ်ကွၢ်က့ၤတၢ်လၢရှုန့ၣ်မုၣ်န့ၣ် အစိၤအဆၢကတီၢ်ဖဲန့ၣ် ပိာ်မုၣ်သ့ၣ်တဖၣ်တအိၣ်ဒီးတၢ်ခွဲးတၢ်ယာ် လၢကဒိၣ်စိလၢအဝၤအဖီခိၣ်ဘၣ်. မ့ၢ်အဂ့ၢ်ဒ်လဲၣ်န့ၣ် တၢ်စံးဝဲဒၣ်လၢ တၢ်လဲၤတၢ်က့ၤမ့ၢ်အိၣ်ထီၣ်ဂ့ၤ, တၢ်ဂ့ၢ်တၢ်ကျိၤမ့ၢ်အိၣ်ထီၣ်တမံၤဂ့ၤတမံၤဂ့ၤန့ၣ် ဘၣ်တၢ်မၢဒၣ်ပိာ်ခွါသ့ၣ်တဖၣ်လီၤ. ဒီးဒ်န့ၣ်အသိးန့ၣ် ပိာ်မုၣ်သ့ၣ်တဖၣ်န့ၣ် မ့ၢ်တဒိးန့ၢ်ဘၣ်တၢ်ပျဲလၢအဝၤအိၣ်, မ့ၢ်တဒိးန့ၢ်ဘၣ်တၢ်ပျဲလၢပိာ်ခွါအိၣ်ဘၣ်န့ၣ် လဲၤဝဲတသ့ဘၣ်. ဘၣ်ဆၣ်သနာ်က့ဒီး ပမ့ၢ်ဘၣ်ကွၢ်က့ၤရှုန့ၣ်မုၣ်အံၤန့ၣ် ဘၣ်မနုၤအဃိသတးလၢ အဝဲန့ၣ်ကဘၣ်လဲၤဝဲဒၣ်လဲာ်န့ၣ် ခီဖျိလၢတၢ်ဂ့ၢ်အိၣ်ထီၣ်ဝဲဒၣ်လၢအဖိအဂီၢ် လၢပမ့ၢ်ဘၣ်တဲလၢသ့ၣ်ယ့ရှ့ၣ်ယ့အဃိသတးန့ၣ် မတၤမးတြီတန့ၢ်လၢၤဘၣ်. အဝဲတဲဝဲဒၣ်အဝၤလၢ ဟ့ၣ်လီၤယၤကသ့ၣ်ယီၤဒီးနခ့နပှၤလၢကပိာ်ယခံလီၤ. ဒီးဖဲန့ၣ် ပမ့ၢ်ဘၣ်တဲမိၢ်တဂၤအံၤန့ၣ် ခီဖျိလၢတၢ်အဲၣ်ဝဲဒၣ်ဖိအံၤအဃိသတးန့ၣ် အဝဲအနီၢ်ကစၢ်ဒၣ်ဝဲ ဂဲၤဆၢထၢၣ်လဲၤဝဲဒၣ်လၢဝံအိၣ်လၢအနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ် မိၢ်အိၣ်ဝဲဒၣ်အါမး လၢအဝဲသ့ၣ်တဖၣ်အဲၣ်ဝဲဒၣ်အဖိ တကးဒံးဘၣ်န့ၣ် မ့ၢ်ဘၣ်ဟ့ၣ်လီၤအသးသမူဒၣ်လဲာ်န့ၣ် ဟ့ၣ်လီၤဝဲဒၣ်ကဲ. အဝဲအံၤလၢလံာ်စီဆှံအပူၤန့ၣ် အိၣ်ဝဲဒၣ်အါမးအသိးန့ၣ် တနံၤညါအံၤဒီးတကတီၢ်နၣ်ရံၣ်ခဲအံၤန့ၣ် ပကမၤလိဝဲဒၣ် မိၢ်နီၢ်ရံၣ်စဖါအဂ့ၢ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်ဖဲလံာ် 2 ၡမူၤအ့လး အဆၢဒိၣ် 21 အဆၢဖိ 1 ဒီးဆူညါဖဲန့ၣ်န့ၣ် ပကထံၣ်ဘၣ်ဝဲဒၣ်မိၢ်အိၣ်ဝဲဒၣ်တဂၤ လၢအမ့ၢ်ဝဲဒၣ် မိၢ်နီၢ်ရံၣ်စဖါစ့ၢ်ကီးန့ၣ်လီၤ. ဖဲလၢ စီၤဒၤဝံးအဝဲ ပၢတၢ်အဆၢကတီၢ်န့ၣ် တၢ်သၣ်ဝံၤလီၤဒိအိၣ်ဝဲဒၣ်ဒိၣ်မး လၢကီၢ်အံၣ်စရ့လးအပူၤစ့ၢ်ကီးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် အဝဲန့ၣ်သံကွၢ်ဝဲဒၣ်တၢ်လၢကစၢ်ယွၤဒီးတဲဝဲဒၣ်, ဘၣ်မနုၤအဃိသတးလၢတၢ်ဂ့ၢ်သ့ၣ်တဖၣ်အံၤန့ၣ် ကဘၣ်အိၣ်ထီၣ်ဝဲလဲၣ်နီၤ, တၢ်ဘၣ်မနုၤအဃိသတးလၢတၢ်သ့ၣ်တဖၣ်အံၤန့ၣ် ကဘၣ်မၤအသးလဲၣ်နီၤ. ဖဲန့ၣ်အဆၢကတီၢ်န့ၣ် ကစၢ်ယွၤန့ၣ် အဝဲစံးဆၢက့ၤအီၤလၢ စီၤစီလူးန့ၣ် အဝဲအိၣ်ဒီးတၢ်အၢၣ်လီၤလၢတမၤသံဝဲဒၣ် ပှၤကံၢ်ဘူၣ်ဖိသ့ၣ်တဖၣ်ဘၣ်. ဘၣ်ဆၣ်သနာ်က့န့ၣ် အဝဲန့ၣ်ခီဖျိလၢ လုၢ်သ့ၣ်ခါပတာ်ဝဲဒၣ်တၢ်သိၣ်တၢ်သီအတၢ်ကတိၤအံၤအဃိသတးဒီး တၢ်ကီတၢ်ခဲန့ၣ် အိၣ်ထီၣ်ဝဲဒၣ်လၢထံကီၢ်ဝဲအံၤအပူၤလီၤ. ဒီးဖဲန့ၣ်အဆၢကတီၢ်န့ၣ် စီၤပၤစီၤဒၤဝံး အဝဲလဲၤဝဲဒၣ်လၢပှၤကံၢ်ဘူၣ်ဖိသ့ၣ်တဖၣ်အိၣ်ဘျီန့ၣ် တဲဝဲဒၣ်ဒီး ယဘၣ်မၤန့ၢ်သုတၢ်မနုၤလဲၣ်နီၤ, တၢ်လၢယကဘၣ်မၤလၢသုဂီၢ်န့ၣ်တဲတက့ၢ်. ဒီးဖဲန့ၣ်အဆၢကတီၢ်န့ၣ် ပှၤကံၢ်ဘူၣ်ဖိသ့ၣ်တဖၣ်န့ၣ် အဝဲတဲဒၣ်ဒီး တၢ်လၢဘၣ်ဃးဒီးစီၤစီလူးလၢအမ့ၢ် ထူဧိၤလွဲဧိၤ ကျိၣ်စ့တၢ်လီၢ်တၢ်လၤန့ၣ် ပတသးလီနီတမံၤဘၣ်ဒီး မ့မ့ၢ်တခီတၢ်လၢပသးလီန့ၣ်နီၤ မ့ၢ်ဝဲဒၣ် စီၤစီလူးအဖိခွါနွံဂၤလီၤနီၤ. တၢ်လၢပသးလီအီၤန့ၣ် မ့ၢ်ဝဲဒၣ်စီၤစီလူးအဖိခွါနွံဂၤလီၤ. နမၤကဘၣ်ဧါနီၤ. ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ဘၣ်တဲန့ၣ် စီၤဒၤဝံးအဝဲဘၣ်ကိးဝဲဒၣ်စီၤစီလူးအဖိခွါနွံဂၤ, ဒီးဘၣ်ဟ့ၣ်လီၤဒၣ်ဆူပှၤကံၢ်ဘူၣ်ဖိသ့ၣ်တဖၣ်စုပူၤလီၤ. ဒီးပမ့ၢ်ဘၣ်ကွၢ်က့ၤနီၤ လၢပှၤနွံဂၤအကျါအံၤန့ၣ် ပာ်ထွဲဃုာ်စ့ၢ်ကီးဝဲဒၣ်ဒီး မိၢ်နီၢ်ရံၣ်စဖါအဖိခံဂၤစ့ၢ်ကီးန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ်နီၤ တၢ်လၢမိၢ်နီၢ်ရံၣ်စဖါန့ၣ် အဝဲမ့ၢ်ဝဲဒၣ် စီၤစီလူးအသံၣ်မါတဂၤစ့ၢ်ကီးန့ၣ်လီၤ. ဒီးဖဲန့ၣ် ပိာ်မုၣ်အံၤန့ၣ်နီၤ လၢတၢ်မၤသံအဖိဘျီဒ်န့ၣ် ပှၤကံၢ်ဘူၣ်ဖိသ့ၣ်တဖၣ်အဝဲသ့ၣ် တသးလီဝဲဒၣ်ကျိၣ်စ့တၢ်ထူးတၢ်တီၤဘၣ်. မ့မ့ၢ်တခီတၢ်လၢအသးလီဝဲန့ၣ်မ့ၢ်ဝဲဒၣ် တဘျီအခါပှၤလၢအဃူအလိၤဃူမၤသံဝဲဒၣ်အဝဲသ့ၣ်အသးသမူ, တဘျီအခါန့ၣ်နီၤ ပှၤလၢအဲၣ်ဒိးမၤဟါမၢ်ဝဲဒၣ်အဝဲသ့ၣ် အပှၤကလုာ်လၢထံကီၢ်ဝဲအံၤအပူၤန့ၣ်နီၤ သးလီက့ၤဝဲဒၣ်လၢ အစၢၤအသွဲၣ်နွံဂၤ, ဒီးဖဲန့ၣ်တၢ်ဟ့ၣ်အီၤဒီးအဝဲသ့ၣ်န့ၣ် ပကတဲလၢဖုၣ်န့ၣ်လဲၤစၢၤသံကွံာ်ဝဲဒၣ်လၢကစၢၢ်ဒီခိၣ်န့ၣ်လီၤ. ဒီးဖဲလၢမိၢ်နီၢ်ရံၣ်စဖါန့ၣ် အဝဲသ့ၣ်ညါဝဲဒၣ်လၢ အဖိခွါဘၣ်တၢ်မၤအီၤဒ်အံၤအဆၢကတီၢ်န့ၣ် ဖဲလၢပှၤမၤသံကွံာ်အဖိခွါဝံၤအလီၢ်ခံန့ၣ် အဝဲန့ၣ်လဲၤခီဝဲဒၣ်တၢ်လၢကစၢၢ်ဒီခိၣ်, လဲၤခီဒၣ်မုၢ်ဆါမုၢ်နၤ, ဒီးဒ်န့ၣ်အသိး မုၢ်ဆါခီန့ၣ် ဒ်သိးတၢ်ဖိတၢ်လံၤ, ဒ်သိးတၢ်လၢ တၢ်မံၤလၢ်လၢအဒူသ့ၣ်တဖၣ်န့ၣ် သုတဟဲဒီးမၤဒၢၣ်, သုတဟဲဒီးယူကွံာ်ဒၣ်အဖိအံၤအစိၣ်တဂ့ၤအဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါဒီး အဝဲန့ၣ်ဒီသဒၢကွံာ်ဝဲဒၣ်, ဒီးဒ်န့ၣ်အသိးလၢမုၢ်နၤခီစ့ၢ်ကီးန့ၣ် တၢ်မနုၤမးမၤဟးဂီၤအဖိအံၤတန့ၢ်အဂီၢ်န့ၣ် အဝဲန့ၣ်ဒီသဒၢကွံာ်စ့ၢ်ကီးဝဲဒၣ်န့ၣ်လီၤ. ဒီးဖဲန့ၣ်ပကထံၣ်ဘၣ်လၢအဝဲ လဲၤအိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ် လံာ်ခံမိၤၡ့အဆၢဒိၣ် 21 အဆၢဖိ 10 ဒ်ဒီး ပာ်ဖျါန့ၢ်ပှၤလၢဘၣ်ဃးဒီးလၢတၢ်ကတီၢ်သ့ၣ်တဖၣ်, ဘၣ်ဆၣ်သနာ်က့ဒီး လံာ်ခံၡမူၤအ့လးအဆၢဒိၣ် 21 အဆၢဖိ 10 ပာ်ဖျါန့ၢ်ပှၤလၢဘၣ်ဃးဒီးတၢ်ကတီၢ်သ့ၣ်တဖၣ် ဘၣ်ဆၣ်သနာ်က့ဒီး ဖဲလၢပမ့ၢ်ဃုဖးလံာ်န့ၣ် ပကထံၣ်ဘၣ်ဝဲလၢ ပှၤကွဲးလံာ်စီဆှံအခီပညီသ့ၣ်တဖၣ်န့ၣ် ပာ်ဖျါဝဲဒၣ်လၢ မိၢ်တဂၤအံၤန့ၣ် လဲၤအိၣ်ဝဲဒၣ်လၢအဖိအစိၣ်ကပၤန့ၣ် တံာ်တာ်ဝဲဒၣ်လၢ 5 လါ 6 လါအဘၢၣ်ကဝီၤန့ၣ်လီၤ. ပဒိသူၣ်ဒိသးအီၤသ့လီၤ မိၢ်တဂၤအံၤအတၢ်တိာ်တၢ်လဲၤခီဖျိ ဘၣ်သ့ၣ်သ့ၣ်ပဝဲလၢအမ့ၢ်ပှၤကူပှၤကညီသ့ၣ်တဖၣ်အံၤန့ၣ် ပမ့ၢ်ဘၣ်လဲၤခီဖျိတၢ်ဒ်န့ၣ်န့ၣ် အဆိၣ်ကတၢၢ်တသီဒီးခံသီ မ့တမ့ၢ်တနွံလၢ်န့ၣ် ထဲန့ၣ်ဒုဒီးပမၤတကဲဘၣ်. ပှၤကညီတဂၤလၢအသံတသီဒီးခံသီဘျီန့ၣ် မ့ၢ်တတိၢ်နီၣ်ဒီးယံာ်ကဲခီန့ၣ် မ့ၢ်တနၢဒိၣ်ဒုဒီးနၢဆံးလီၤ. ဘၣ်ဆၣ်သနာ်က့န့ၣ် မိၢ်တဂၤအံၤန့ၣ် အဝဲလၢဖိအဂီၢ်န့ၣ် ဟ့ၣ်လီၤအသးတုၤလၢအလၢာ်လီၤ. ဖဲန့ၣ်အဆၢကတီၢ်န့ၣ် စီၤဒၤဝံးအပှၤသ့ၣ်တဖၣ်န့ၣ် က့ၤတဲဘၣ်ဒၣ်သုးခိၣ်အစီၤပၤလၢတၢ်ဂ့ၢ်ဒ်အံၤအဃိသတးဒီး လၢခံန့ၣ် ပှၤသ့ၣ်တဖၣ်အံၤအစိၣ်န့ၣ် ဘၣ်တၢ်က့ၤခူၣ်လီၤကွံာ်အီၤ, ဒီးဘၣ်တၢ်လဲၤဟံးစ့ၢ်ကီးစီၤစီလူးအစိၣ်သ့ၣ်တဖၣ် အဃံသ့ၣ်တဖၣ်အံၤ ဒီးဘၣ်တၢ်က့ၤခူၣ်လီၤကွံာ်အီၤတပူၤဃီစ့ၢ်ကီးန့ၣ်လီၤ. ပကထံၣ်ဘၣ်လၢမိၢ် အဝဲအံၤ အဲၣ်အဖိတုၤဒၣ်လဲာ် တုၤလၢအသံဒၣ်လဲာ်န့ၣ် လဲၤခိးဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်မၤလိာ်တထံၣ်အံၤန့ၣ် လၢပဂီၢ်မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မး မ့ၢ်အဂ့ၢ်ဒ်လဲၣ်န့ၣ် ပဝဲကိးဂၤဒဲးလၢပကဲထီၣ်ပှၤကညီပအိၣ်စ့ၢ်ကီးဒီးပမိၢ်သ့ၣ်တဖၣ် လၢအအဲၣ်ပှၤလုၢ်ဒိၣ်ထီၣ်ပှၤစ့ၢ်ကီးန့ၣ်လီၤ. ယမ့ၢ်တဲလၢမိၢ်အတၢ်အဲၣ်အံၤန့ၣ် ယသ့ၣ်နီၣ်က့ၤ ဖဲလၢပထီၣ်ကၠိလၢခံကတၢၢ်တနံၤန့ၣ် ပပၢ်သရၣ်ဒိၣ်ကဲဘျုးမူ အဝဲဟ့ၣ်ဝဲဒၣ်ပဝဲပိာ်မုၣ်ကၠိဒွဲသ့ၣ်တဖၣ် တၢ်ခွဲးတၢ်ယာ်လၢမိၢ်မုၢ်နံၤန့ၣ် ပကဘၣ်ဟံးတၢ်ရဲၣ်တၢ်ကျဲၤလီၤ. ဒီးဖဲန့ၣ်အဆၢကတီၢ်န့ၣ် သရၣ်မုၣ်လၢပအိၣ်ဒီးလၢဘီတၢၢ်န့ၣ် အဝဲကွဲးန့ၢ်ပှၤ ပမ့ၢ်ဘၣ်တဲလၢ တၢ်ဒိတၢ်တဲာ်တယုၢ် တၢ်ပျၢ်စၢ်တဘိ ဘျီဒ်န့ၣ် ပကဘၣ်လဲၤတြီပကလုၢ်မုၢ်ဘျီဒ်န့ၣ် ပကဘၣ်သယုၢ်စီၣ်လီၤ. ဘၣ်ဆၣ်သနာ်က့န့ၣ် ယနီၢ်ကစၢ်ဒၣ်ယဲန့ၣ် ခီဖျိလၢ ယဘၣ်မၤတၢ်အဂၤအဃိသတးဒီး ယတန့ၢ်ဘၣ်တၢ်ခွဲးတၢ်ယာ်လၢ ယကဝးနုာ်သယုၢ်စီၣ်ဘၣ်. ဘၣ်ဆၣ်သနာ်က့န့ၣ် လၢပှၤကတိၤတၢ် ပှၤကတိၤတၢ်အလီၢ်န့ၣ် ယနီၢ်ကစၢ်ဒၣ်ယဲ ယန့ၢ်ဘၣ်တၢ်ခွဲးတၢ်ယာ် လၢမဲာ်ညါခါန့ၣ် ခီဖျိလၢ ယတပာ်လၢပှၤဂဲၤဒိသ့ၣ်တဖၣ်အကျါအဃိသတးန့ၣ် ယဆိကမိၣ် ယကလဲၤကတိၤလီၤအီၤ ဒ်သိးတၢ်ကတိၤအိးထီၣ်ဖိဒီးဒ်န့ၣ်အသိး တၢ်ကတိၤစံးဘျုးလၢခံကတၢၢ်လီၤ. ဘၣ်ဆၣ်သနာ်က့ တုၤမ့ၢ်ယလဲၤဝးနုာ်လၢ studio အပူၤတဘျီဃီဘၣ်န့ၣ် ယကလုၢ်ခါန့ၣ်တန့ၢ်လၢတခါဃီန့ၣ်ဘၣ်. ပှၤလၢကဘၣ်ပျးဝဲဒၣ် ပှၤမၤဝဲဒၣ်မိၢ်လၢအဂ့ၤတဂၤဒီးမိၢ်လၢအအၢတဂၤ ဒီးဖဲန့ၣ်အဆၢကတီၢ်န့ၣ် ယလဲၤတဘျီဃီန့ၣ် ယကလုၢ်တခါန့ၣ် န့ၢ်က့ၤလၢမိၢ်လၢအအၢတဂၤကလုၢ်, ဒီးပှၤလၢကဘၣ်သယုၢ်စီၣ်တၢ်တဂၤန့ၣ် အဝဲန့ၣ် အကစၢ်ဒုးခးကၠၢကၠၢလီၤ. ဘၣ်ဆၣ်သနာ်က့ အကလုၢ်ဝဲန့ၣ်ကဖီပသံး ကန့ၢ်က့ၤလၢဒ်သိးပှၤဘၣ်ကတိၤတၢ်လၢ တၢ်ကတိၤဆၢဂ့ၤ တၢ်ကတိၤအိးထီၣ်ဒ်ဒ်, ဘၣ်ဖဲန့ၣ်ယဆိကမိၣ်က့ၤအီၤ တၢ်လၢ ဖဲန့ၣ်န့ၣ် ယဖးဘၣ်က့ၤ တၢ်တဲတယုၢ်အဝဲန့ၣ်န့ၣ် မိၢ်တဂၤန့ၣ်နီၤ တဘျီခါန့ၣ် မ့မ့ၢ်ပှၤလၢဒ်လဲၣ်ဒ်လဲၣ် ဘၣ်ဆၣ်သနာ်က့ တုၤမ့ၢ်မိၢ်မုၢ်နံၤဆၢကတီၢ်န့ၣ် ဖိသ့ၣ်တဖၣ်န့ၣ် ဟဲက့ၤဒီးမၤလၤကပီၤက့ၤအီၤ, ဒီးဖိသ့ၣ်တဖၣ်န့ၣ် ဟဲက့ၤဒီးဆၢဂ့ၤဆၢဝါဒီးတဲအီၤ နမ့မ့ၢ်မိၢ်ဒ်လဲၣ်ဒ်လဲၣ်တဂၤ ဘၣ်ဆၣ်သနာ်က့န့ၣ် နမ့ၢ်မိၢ်လၢ အလုၢ်ဒိၣ်ထီၣ်ပှၤ, နမ့ၢ်မိၢ်လၢအိၣ်ဖျဲၣ်ထီၣ်ပှၤအဃိသတးန့ၣ် တနံၤညါအံၤန့ၣ်နီၤ လၢအမိၢ်မုၢ်နံၤအံၤန့ၣ် ပသ့ၣ်နီၣ်ဆၢဂ့ၤဘၣ်က့ၤနၤ, နမ့မ့ၢ်တၢ်ဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ် မိၢ်အတၢ်မ့ၢ်တၢ်န့ၣ်နီၤ အိၣ်ဖျါထီၣ်ဝဲဒၣ်လၢနပူၤလီၤ. အဃိသတးဒီးမိၢ်အတၢ်အဲၣ်အံၤန့ၣ်နီၤ မ့ၢ်တၢ်လၢပထိၣ်သတြီၤအီၤ ဒီးတၢ်ဂုၤတၢ်ဂၤမနုၤမးတသ့ဘၣ်. အဃိသတးဒီးလံာ်စီဆှံတၢ်မ့ၢ်တၢ်တီသိၣ်လိပှၤလၢ ပကဘၣ်မ့ၢ်ပှၤသ့ၣ်တဖၣ် လၢယူးယီၣ်ဝဲဒၣ်ပမိၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဖိခံဘီတဘီဒီးအကတၢၢ်တဘီန့ၣ်မ့ၢ်ဝဲဒၣ် ယူးယီၣ်နပၢ်တက့ၢ်နီၤ, ယူးယီၣ်နပၢ်တက့ၢ်. ဖဲမဟါတနံၤ ယဖးဘၣ်ဝဲဒၣ်လံာ်ဖိတဘ့ၣ်တဲဒၣ် တၢ်လၢပှၤယူဒၤဖိသ့ၣ်တဖၣ်န့ၣ်နီၤ အဝဲလၢဟံၣ်တဖျၢၣ်အပူၤန့ၣ် ပၢ်န့ၣ်မ့ၢ်ဝဲဒၣ်တၢ်ရ့ဒိၣ်တမံၤ, မ့ၢ်အဂ့ၢ်ဒ်လဲၣ်န့ၣ်နီၤ တဲဒၣ် တၢ်လၢယူဒၤ အဝဲသ့ၣ်တဖၣ်အလုၢ်အလၢ်န့ၣ် ပၢ်ကိးဂၤဒဲးန့ၣ်နီၤ မၤဝဲဒၣ် 1 မိၤၡ့တုၤလၢ 5 မိၤၡ့လံာ်တၢ်သိၣ်တၢ်သီန့ၣ် မၤဝဲဒၣ်အလိၣ်ဘၣ်ကိးဂၤဒဲးလီၤ. ဒီးဖဲန့ၣ်အဆၢကတီၢ်န့ၣ် ယဖးဒီးအီၤ တၢ်သ့ၣ်နီၣ် တၢ်ဆိကမိၣ်ဆှၢက့ၤယၤ ပၢ်သ့ၣ်တဖၣ်လၢစိၤဆၢကတီၢ်ဖဲန့ၣ်ဒ်ယဆိကမိၣ် လၢအဝဲသ့ၣ်တဖၣ်အဂီၢ်ဒ်ဒီး ကကီမနုၤညါန့ၣ် မ့ၢ်အဂ့ၢ်ဒ်လဲၣ်, တၢ်လံာ်စီဆှံ 1 မိၤၡ့တုၤလၢ 5 မိၤၡ့ နကဘၣ်ရူးတိၢ်သံအီၤ, ပဝဲပှၤန့ၣ်ဖးဖးလီၤ တဆၢဖိတဆၢဖိမးန့ၣ် တဘျီတခီၣ်ပသးပ့ၤနီၣ်ဒံးအီၤ ဒီးဖဲန့ၣ်န့ၣ်တဲဝဲဒၣ် အဝဲသ့ၣ်န့ၣ်ကဘၣ်ရူးတိၢ်သံဝဲဒၣ်တကးဒံးဘၣ်ဒီး ဒ်သိးအဖိသ့ၣ်တဖၣ်န့ၣ် မၤဝဲဒၣ်ကဘၣ်တိၢ်သံဝဲကဘၣ်ဝဲန့ၣ် ပၢ်သ့ၣ်တဖၣ်အံၤန့ၣ် သိၣ်လိစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိး တဲဝဲဒၣ်ပၢ်သ့ၣ်တဖၣ်အံၤန့ၣ် တမ့ၢ်လၢအိၣ်ဒီးမူဒါထဲကဘၣ်ရူးတိၢ်သံဝဲဒၣ် လံာ်တၢ်သိၣ်တၢ်သီဝဲအံၤဘၣ်. မ့မ့ၢ်တခီန့ၣ် အဝဲသ့ၣ်တဖၣ်အိၣ်စ့ၢ်ကီးဒီးအမူအဒါလၢ တၢ်သ့တၢ်လၢ်လၢအိၣ်ဒီး တၢ်စုသ့တၢ်ဖံးတၢ်မၤတမံၤဂ့ၤတမံၤဂ့ၤန့ၣ် အဝဲသ့ၣ်ကဘၣ်ဟ့ၣ်ခီဟ့ၣ်နီၤက့ၤဝဲဒၣ် အဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒ်သိးအဒိပမ့ၢ်ဘၣ်ကွၢ်က့ၤ ပၢ်စီၤယိၤသး အဝဲနီၢ်ကစၢ်ဒၣ်ဝဲဒ်အိၣ်ဒီးတၢ်သ့တၢ်လၢ်လၢအမ့ၢ်ဝဲဒၣ် တၢ်စုသ့အတၢ်ဖံးတၢ်မၤအသိးန့ၣ် အဝဲဟ့ၣ်ခီဟ့ၣ်နီၤဆူအဖိခွါလၢအကျါပသ့ၣ်ညါဘၣ်ကစၢ်ခရံာ် ဒီးအဖိခွါလၢအဂုၤအဂၤသ့ၣ်တဖၣ် အဝဲဟ့ၣ်ခီဟ့ၣ်နီၤဝဲဒၣ်တၢ်စုသ့တၢ်ဖံးတၢ်မၤအံၤ ဒီးလုၢ်အီၣ်ဝဲဒၣ်အသးသမူ လၢတၢ်စုသ့အတၢ်ဖံးတၢ်မၤအံၤစ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤ ပၢ်သ့ၣ်တဖၣ်အံၤ မ့ၢ်ပှၤသ့ၣ်တဖၣ်လၢအကါဒိၣ်ဝဲဒၣ်ဒိၣ်မး လၢဟံၣ်တဖျၢၣ်ဃီတဘိအပူၤစ့ၢ်ကီးန့ၣ်လီၤ. လၢပစိၤပဆၢကတီၢ်ခဲအံၤစ့ၢ်ကီး ပထံၣ်ဘၣ်လၢပၢ်သ့ၣ်တဖၣ် လၢဟံၣ်ဃီအဂီၢ်န့ၣ် မ့ၢ်ပှၤသ့ၣ်တဖၣ်လၢဆၢထၢၣ်ဝဲဒၣ် လၢ ဟံၣ်ဖိဃီဖိဒူၣ်ဖိထၢဖိအဂီၢ်ဒီးသ့ရဲၣ်ကျဲၤတၢ်, ပှၤကွဲးတၢ်တဂၤတဲ ပၢ်န့ၣ်မ့ၢ်ပှၤသ့ၣ်တဖၣ်လၢသ့ရဲၣ်ကျဲၤတၢ်, ဒီးမ့ၢ်ပၢ်တဂၤလၢ ဒ်သိးဖိသ့ၣ်တဖၣ်န့ၣ် ကအီၣ်ဘၣ်အီဘၣ်အဂီၢ်အိၣ်စ့ၢ်ကီးဒီး လၢအဝဲအနီၢ်ကစၢ်ဒၣ်ဝဲတဂၤန့ၣ် ပာ်လီၤအသးလၢ အဝဲအံၤမ့ၢ်ဝဲဒၣ်ယမူယဒါစ့ၢ်ကီးန့ၣ်လီၤ. ရိမ့ၤအပီၢ်ရီလၢအမ့ၢ်ဝဲဒၣ် ကၤယူၤန့ၣ် အဝဲတဲဝဲဒၣ် ထုးထီၣ်ဝဲဒၣ်တၢ်သိၣ်တၢ်သီလၢပၢ်ဒီးအတၢ်ခွဲးတၢ်ယာ်ဒီး တဲဝဲဒၣ်ဖိတဂၤလၢ အလီၢ်အလၤမ့ၢ်အိၣ်ထဲလဲၣ်ထဲလဲၣ် မ့ၢ်အိၣ်ဒီးအတၢ်ထူးတၢ်တီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် ပှၤတဂၤဝဲန့ၣ်န့ၣ် တုၤမ့ၢ်လၢ မ့ၢ်တဒိကနၣ်အပၢ်ကလုၢ် မ့ၢ်တဒိကနၣ်အပၢ်တၢ်သိၣ်တၢ်သီဘၣ်န့ၣ် ပၢ်န့ၣ်အိၣ်ဒီးတၢ်ခွဲးတၢ်ယာ်လၢ ဒုးလီၤဖိတဂၤအံၤလၢထီၣ်ပူၤသ့ ဒီးဒ်န့ၣ်အသိးတီၢ်ဝဲဒၣ်သ့ တကးဒံးဘၣ်လၢခံကတၢၢ်န့ၣ် ပၢ်အံၤအိၣ်ဒီးတၢ်ခွဲးတၢ်ယာ်လၢ ဖိတဂၤအံၤမ့ၢ်တကနၣ်ဘၣ်ဖဲဒၣ်န့ၣ် မၤသံဝဲန့ၣ် အခွဲးအယာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်ရိမ့ၤအပီၢ်ရီလၢအမ့ၢ်ဝဲဒၣ်ကၤယူၤ အဝဲထုးထီၣ်ဝဲဒၣ်တၢ်သိၣ်တၢ်သီစ့ၢ်ကီးန့ၣ်လီၤ. အဃိသတးဒီးဘၣ်ဃးဒီး ပကဘၣ်ယူးယီၣ်ပပၢ်န့ၣ် မ့ၢ်ဂ့ၤဒ်လဲၣ်န့ၣ် ပပၢ်န့ၣ်အဲၣ်ပှၤန့ၣ် ပဘၣ်ယူးယီၣ်အီၤန့ၣ် ပမ့ၢ်ဘၣ်ကွၢ်က့ၤလံာ်မၤကူးအဆၢဒိၣ် 5 အဆၢဖိ 21 ဒီးဆူညါ ပကထံၣ်ဘၣ်ဝဲဒၣ်ဘူၣ်ဘျီၣ်ခိၣ်စီၤယၤအံရူးအဂ့ၢ်, တကးဒံးဘၣ် ပမ့ၢ်ဘၣ်ကွၢ်လၢ လံာ်မၤကူး, လံာ်မးသဲအဆၢဒိၣ် 9 မ့ၢ်ဂ့ၤ, လံာ်လူၤကၣ်အဆၢဒိၣ် 8 မ့ၢ်ဂ့ၤ, တၢ်ဂ့ၢ်အဝဲအံၤ ပကထံၣ်ဘၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဖဲလၢယဖးဝဲဒၣ်လံာ်စီဆှံတတီၤညါအံၤအပူၤန့ၣ် တၢ်လၢယမၤလိန့ၢ်အီၤခံမံၤ, တၢ်တၢတမံၤန့ၣ်မ့ၢ်ဝဲဒၣ် ပၢ်န့ၣ် ဟ့ၣ်လီၤအသးလၢာ်လၢာ်ဆ့ဆ့ ခီဖျိလၢဃ့ကညးကစၢ်ခရံာ်လၢဖိအဂီၢ်န့ၣ် ပမ့ၢ်ဘၣ်ကွၢ်က့ၤန့ၣ် စိၤဆၢကတီၢ်ဖဲန့ၣ်ခိၣ်နၢ်သ့ၣ်တဖၣ် အဝဲသ့ၣ်ကွၢ်ကစၢ်ခရံာ်တလိၣ်ဘၣ်, အဲၣ်ဒိးဃူကူၣ်အၢထီဒါမၤသံဝဲလီၤ. ဘၣ်ဆၣ်သနာ်က့ ပမ့ၢ်ဘၣ်ကွၢ်က့ၤ စီၤယၤအ့ရူးအဝဲမ့ၢ်စ့ၢ်ကီးခိၣ်နၢ်လၢအမ့ၢ်ဒၣ်ဘူၣ်ဘျီၣ်အခိၣ်တဂၤလီၤ. သနာ်က့ဒီးအဝဲမ့ၢ်အိၣ်ဒီးအတၢ်လီၢ်တၢ်လၤ, မ့ၢ်အိၣ်ဒီးအတၢ်ကူၣ်ဘၣ်ကူၣ်သ့, မ့ၢ်အိၣ်ဒီးအတၢ်ထူးတၢ်တီၤထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး လၢဖိအဂီၢ်န့ၣ် အဝဲဟ့ၣ်လီၤအသးလၢာ်လၢာ်ဆ့ဆ့တုၤဒၣ်လဲာ်န့ၣ် လဲၤတီၤလီၤလၢကစၢ်ခရံာ်အမဲာ်ညါဒီးဃ့ကညးကစၢ်ခရံာ် ဒ်သိးကဟဲမၤဘျါကွံာ်န့ၢ်ဝဲဒၣ်အဖိမုၣ်. အဝဲအံၤပထံၣ်ဘၣ် လၢအဝဲနီၢ်ကစၢ်ဒၣ်ဝဲအစိၤဆၢကတီၢ်န့ၣ် မ့ၢ်အိၣ်ဒီးအလီၢ်အလၤဘၣ်ဆၣ်ဒီး ပာ်တ့ၢ်ကွံာ်လီၢ်လၤသ့ၣ်တဖၣ်အံၤ, ဒီးလၢဖိမုၣ်အဂီၢ်န့ၣ် ဟ့ၣ်လီၤအသးဃ့ကညးဝဲဒၣ်ကစၢ်ခရံာ်သပှၢ်ပှၢ်န့ၣ်လီၤ. ဒီးတၢ်ခံဘီတဘီလၢပမၤလိန့ၢ်လၢ ဘူၣ်ဘျီၣ်ခိၣ်ဒီးအဖိအံၤ အတၢ်ဂ့ၢ်တၢ်ကျိၤအပူၤန့ၣ် တၢ်လၢပမၤလိန့ၢ်န့ၣ်မ့ၢ်ဝဲဒၣ် အဝဲမ့ၢ်ဒိးန့ၢ်တၢ်ကစီၣ်တမုာ်ဘၣ်ဆၣ်သနာ်က့န့ၣ် မ့ၢ်ပှၤလၢအနာ်ခရံာ်လီၤ. မုၢ်ကန့ၣ် ဖဲလၢအဝဲလဲၤလၢကစၢ်ခရံာ်အအိၣ်န့ၣ် တဘျီဃီန့ၣ်ကစၢ်ခရံာ်ဟဲလၢအအိၣ်လီၤ. ဘၣ်ဆၣ်သနာ်က့ဒီး ဖဲလၢဟဲက့ၤလၢကျဲကတီၢ်န့ၣ် ဘၣ်သဂၢၢ်စ့ၢ်ကီးဒီးပိာ်မုၣ်ဆါသွံၣ် 12 နံၣ်တဂၤ လၢအဝဲလဲၤထိဝဲဒၣ်ကစၢ်ခရံာ် ဒီးအတၢ်ဆူးတၢ်ဆါအံၤဘျါကွံာ်လီၤ. ဒီးဖဲလၢကစၢ်ခရံာ်အဝဲမၤဘှါကွံာ်ဝဲဒၣ် တၢ်ဖဲန့ၣ်အဆၢကတီၢ်န့ၣ် အပျဲၢ်အဘီၣ်လၢမုၢ်က စီၤယၤအ့ရူးအဝဲန့ၣ်အပျဲၢ်အဘီၣ်ဟဲလၢအအိၣ်ဒီးတဲဝဲဒၣ်ဒီး တဘၣ်မၤတံာ်တာ်လၢကစၢ်ခရံာ်တဂ့ၤ. မ့ၢ်ဂ့ၢ်ဒ်လဲၣ်န့ၣ် နဖိမုၣ်န့ၣ်သံလံဝဲဒၣ်လံ. ပဒိသူၣ်ဒိသးသ့ကဆီဒီလီၤနီၤ. ပမ့ၢ်ဘၣ်ကွၢ်က့ၤ ပၢ်တဂၤအံၤ တုၤမ့ၢ်ပှၤတဲနၤလၢနဖိသံန့ၣ် နသးကမၤအသးဒ်လဲၣ်နီၤ. တဘၣ်တဲလၢနဖိသံတဂ့ၤ. ဖဲလၢအပူၤကွံာ်မးကပဝဲၢ်မုၣ်သရၣ်မုၣ်ဒၣ် အဝဲအဖိမုၣ် လဲၤထီၣ်ဘၣ်တၢ်ဆါဟံၣ်ဘျီဒ်န့ၣ် ဖဲလၢ ဟဲက့ၤဒီးမၤတၢ်စံးဘျုးကတီၢ် အဝဲပာ်ဖျါက့ၤတၢ်ထုကဖၣ်ဂ့ၢ်တဲဝဲဒၣ်ဒီး တၢ်မ့ၢ်ဘၣ်ဃးဒီးသးဖိန့ၣ် မၤသးဒ်သိးဒီးသးသူၣ်သးသးတဖျၢၣ်န့ၣ်လီၤညီနီၤ. မ့ၢ်လီၤနီၤ တၢ်လၢပမိၢ်ပပၢ်န့ၣ် အဝဲသ့ၣ်တဖၣ်အဲၣ်ပှၤ ဒီးဖဲန့ၣ်အဆၢကတီၢ်န့ၣ် လၢပသရၣ်ဒိၣ်အဝဲတၢ်ဟ့ၣ်ခီဟ့ၣ်နီၤကျါ တဲကဒီးပၢ်တဂၤအဂ့ၢ် လၢပၢ်န့ၣ် ဖိတဂၤန့ၣ် ပ ပာ်ခီဖျိလၢအစီၤကၤတဂ့ၤန့ၣ် ဖိကဟ့ၣ်အီၤ, ဘၣ်ဆၣ်သနာ်က့ပၢ်န့ၣ်နီၤ သ့ၣ်ညါဝဲလၢပှၤကဟ့ၣ်အီၤ ပှၤကလူၤအီၤတၢ်န့ၣ် မ့ၢ်ဒၣ်အဖိမုၣ်အဃိသတး လိဝဲအဝဲတတူၢ်လိာ်ဝဲဘၣ်. တဲဝဲဒၣ်သးဖိမုၣ်န့ၣ်လၢအစုစံးဖိဒၣ်လဲာ်န့ၣ် တၢ်ဃၢ်တဘ့ၣ်မးကဟ့ၣ်အီၤန့ၣ် သးတဟ့ၣ်အခွဲးဘၣ်. အဝဲအံၤပသ့ၣ်ညါလၢ ပၢ်သ့ၣ်တဖၣ်အတၢ်အဲၣ် မိၢ်ပၢ်သ့ၣ်တဖၣ်အတၢ်အဲၣ် လီၤလီၤဆီဆီ ပၢ်ဝဲအံၤ တဘျီဃီတုၤလၢအဝဲနၢ်ဟူဘၣ်ဒီး အဖိအံၤတအိၣ်လၢၤဘၣ်န့ၣ် အသးကမၤအသးဒ်လဲၣ်န့ၣ်နီၤ မိၢ်ပၢ်သ့ၣ်တဖၣ်အံၤ ဒိသူၣ်ဒိသးကသ့ဝဲ တကးဒံးဘၣ် ပဝဲသ့ၣ်တဖၣ်စ့ၢ်ကီး ပဒိသူၣ်ဒိသးအီၤကသ့လီၤ. သနာ်က့ဒီး လၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အံၤအပူၤဒၣ်လဲာ်န့ၣ် ကစၢ်ခရံာ်အတၢ်ကတိၤထဲတဘီလၢအမ့ၢ်ဝဲဒၣ် ပျံၤတၢ်တဂ့ၤ ထဲနာ်တၢ်တက့ၢ်နီၤ. ပျံၤတၢ်တဂ့ၤ ထဲနာ်တၢ်တက့ၢ်. ပထံၣ်ဘၣ်လၢပၢ်အံၤ ခီဖျိလၢအဝဲအိၣ်ဒီးတၢ်နာ်ကစၢ်ခရံာ်လၢလၢပှဲၤပှဲၤအဃိသတးဒီး လၢဖိတဂၤအံၤအဂီၢ်န့ၣ် အဝဲညိကွံာ်အလီၢ်အလၤ ညိကွံာ်တၢ်ထူးတၢ်တီၤ ဒီးထဲတၢ်နာ်ကစၢ်ခရံာ်အဃိသတးန့ၣ်နီၤ ပသ့ၣ်ညါဘၣ်လၢဖိမုၣ်အံၤ ဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီးတၢ်ကတိၤလၢခံအဲၣ်ဒိးတဲဒ်အံၤလီၤ. ရိမ့ၤအပှၤ ဂရံးအပှၤကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ်ပလ့းတိၣ်န့ၣ် အဝဲမ့ၢ်ထုးထီၣ်တၢ်တခါဂ့ၤတခါဂ့ၤန့ၣ် ပှၤလူၤပိာ်ခံ တၢ်သိၣ်တၢ်သီဂ့ၤတၢ်မနုၤလဲၣ်န့ၣ် တုၤဒၣ်လဲာ်ပဝဲလၢအမ့ၢ်ပှၤကီၢ်ပယီၤဖိသ့ၣ်တဖၣ်စ့ၢ်ကီး ပမ့ၢ်ထီၣ်ကၠိန့ၣ်သ့ၣ်ဆၣ်စဲးဝဲဖိတခါန့ၣ် အဝဲပမၤလိဘၣ်ဝဲန့ၣ်မ့ၢ်ဒၣ်ပလ့းတိၣ်အတၢ်စ့ၢ်ကီးလီၤ. အဝဲထုးထီၣ်ဝဲဒၣ် ဒီးပမ့ၢ်ဘၣ်ကွၢ်က့ၤအဝဲ တၢ်သိၣ်တၢ်သီလၢအထုးထီၣ်ဝဲဒၣ်န့ၣ် တၢ်မနုၤလဲၣ်န့ၣ် လၢဂရံးအထံအကီၢ်န့ၣ် ပှၤဘါဝဲဒၣ် ပကတဲတမံၤလၢသ့ၣ်ခိၣ်မုၣ်ဃါသ့ၣ်တဖၣ်အိၣ်ဝဲဒၣ်အါမး, ဘၣ်ဆၣ်သနာ်က့န့ၣ်နီၤ အဝဲတဲဝဲဒၣ် တၢ်လၢပကဘၣ်ယူးယီၣ်ပာ်ကဲအီၤအဆိကတၢၢ်န့ၣ်မ့ၢ်ဝဲဒၣ်မိၢ်ပၢ်လီၤ. မ့ၢ်ဝံၤမးခံခါတခါန့ၣ် တၢ်လၢပကဘၣ်ယူးယီၣ်ပာ်ကဲန့ၣ် မ့ၢ်ဝဲဒၣ် သ့ၣ်ခိၣ်မုၣ်ဃါလၢသုဘါအီၤသ့ၣ်တဖၣ်နီၤ. လၢသ့ၣ်ခိၣ်မုၣ်ဃါသ့ၣ်တဖၣ်အံၤအဖီခိၣ် ပှၤလၢအဒိၣ်န့ၢ်အီၤန့ၣ် လၢအဝဲသ့ၣ်တဖၣ်ထံကီၢ်န့ၣ် ပာ်ဝဲဒၣ်ဒ်အမ့ၢ်မိၢ်ပၢ်လီၤ. တဘျီန့ၣ်သရၣ်ဒိၣ်မူကပီၤအဝဲအတၢ်အုၣ်သး တဲဝဲဒၣ် တၢ်လဲၤမၤတၢ်ဒီးဖဲန့ၣ် တရူးသထ့အိၣ်ဝဲဒၣ်တဂၤ, ဒီးဖဲန့ၣ်န့ၣ် တဘျီန့ၣ် တရူးတဂၤန့ၣ် အဝဲန့ၣ် မ့ၢ်ဒၣ်ပှၤဆါတၢ်လၢကျဲကပၤလီၤ. ဘၣ်ဆၣ်သနာ်က့လၢခံန့ၣ်နီၤ တၢ်လဲၤထံၣ်က့ၤအသီတဘျီန့ၣ် အဝဲန့ၣ်တၢ်ကဲဘၣ်သုသထ့ဖးဒိၣ်တဂၤ, ဒီးဖဲန့ၣ်အဆၢကတီၢ်သးသံကွၢ်အီၤ မ့ၢ်နမၤအီၤဒ်လဲၣ်ဒ်လဲၣ်အဂ့ၢ်, ဒီးဖဲန့ၣ်ဆၢကတီၢ်န့ၣ် အတၢ်တဲသးနီၤ သးတမၤတၢ်လီၤလီၤဆီဆီတၢ်နီတမံၤဘၣ်. ထဲတမံၤန့ၣ်သးန့ၣ်သးမ့ၢ်ပှၤတဂၤလၢ အိၣ်ဒီးတၢ်ယူးယီၣ်ပာ်ကဲဝဲဒၣ်သးမိၢ်သးပၢ်သ့ၣ်တဖၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် တၢ်လၢသးမၤန့ၢ် တၢ်လၢဟဲနုာ်လၢသးခိၣ်နူာ်ပူၤန့ၣ်နီၤ တၢ်မနုၤလဲၣ်န့ၣ် တၢ်လၢ တရူးသ့ၣ်တဖၣ်န့ၣ် တၢ်အဝဲသ့ၣ်တဖၣ်န့ၣ် မ့တမ့ၢ်သ့ၣ်ညါကစၢ်ယွၤန့ၣ် ဘါဒၣ်သ့ၣ်ခိၣ်မုၣ်ဃါကစၢ်ဝံၣ်အဂၤသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး တၢ်မၤလိာ်တထံၣ်လၢအဝဲသ့ၣ်မၤဝဲန့ၣ်တိၢ်နီၣ်ဝဲန့ၣ် ဒ်အမ့ၢ်ဝဲဒၣ် တၢ်ယူးယီၣ်ပာ်ကဲမိၢ်ပၢ်အံၤန့ၣ် ခီဖျိလၢအဝဲသ့ၣ်တဖၣ်သူၣ်လီၤန့ၢ်ဝဲဒၣ်အဃိသတးန့ၣ် မ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤဝဲဒၣ်န့ၣ် အိၣ်ဖျိအိၣ်ဖျါဝဲဒၣ်. အဃိသတးဒီးပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပအိၣ်စ့ၢ်ကီးဒီးပတၢ်မၤလိာ်န့ၣ် ကစၢ်ယွၤဟ့ၣ်လီၤပှၤန့ၣ် ဖျိဖျိဖျါဖျါခီဖျိလၢစီၤမိၤၡ့ ပတၢ်မၤလိာ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်အထံၣ်တဆံန့ၣ် ပသ့ၣ်ညါအီၤခဲလၢာ်လီၤ. ဒ်ပှၤတရူးဖိသ့ၣ်တဖၣ်မၤဝဲဒၣ်န့ၣ် ထဲတဘီဒီး ဘၣ်ဆိၣ်ဂ့ၤလၢကစၢ်ယွၤ ဘၣ်ဆိၣ်ဂ့ၤဝဲဒၣ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်တိၢ်နီၣ်ဖံးဃာ်ယွၤတၢ်သိၣ်တၢ်သီအဒိၣ်ကတၢၢ်မုၢ်ဂီၤဒီကတီၢ်နၣ်ရံၣ်ခဲအံၤ လၢတၢ်ယူးယီၣ်ပာ်ကဲမိၢ်ပၢ်အံၤ ကမ့ၢ်က့ၤ တၢ်လၢအဒုးသ့ၣ်နီၣ်ထီၣ်က့ၤပှၤဒီးပကမ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်ယူးယီၣ်ပာ်ကဲမိၢ်ပၢ် လၢအထီၣ်ဖိပှၤမ့ၢ်ဂ့ၤ, မိၢ်ပၢ်လၢသူၣ်လၢသးမ့ၢ်ဂ့ၤန့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးပသး လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီလၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်ဖီကဘိၣ်ဝါ လၢဟ့ၣ်ခီဟ့ၣ်နီၤပှၤကစၢ်ယွၤကလုၢ်ကထါဃုာ်ဒီး တၢ်ဟ့ၣ်ဂံၢ်ဘါဖီခိၣ် ပစံးဘျုးဘၣ်စ့ၢ်ကီးအီၤ, ဒီးနာ်သပှၢ်တၢၢ်လၢကဲထီၣ်စ့ၢ်ကီးသးဂံၢ်ဘါစ့ၢ်ကီးန့ၣ်လီၤ. ခဲအံၤပကနၢ်ဟူဘၣ်စ့ၢ်ကီးတၢ်သးဝံၣ်မုာ်လၢ ပမိၢ်ပိာ်မုၣ်ကရၢသ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤပှၤမုၣ်ကရၢသ့ၣ်တဖၣ်လၢဟ့ၣ်ထီၣ်တၢ်သးဝံၣ်လၢမုာ်, ဒီးပစံးဘျုးဘၣ်က့ၤပဖံဖံလၢဆှၢပှၤလၢတၢ်ဒ့အဃိန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပကလဲၤဆူတၢ်ထုကဖၣ်ဆၢကတီၢ်စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ပှၤလၢကဘါထုကဖၣ်လၢပဂီၢ်မ့ၢ်ဝဲ ပညါသရၣ်မုၣ်တဘိရၣ်စ့ၢ်ကီးန့ၣ်လီၤ. တနံၤညါအံၤ ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်, ဒီးဃုာ်ဒီးတလါညါအံၤသ့ၣ်တဖၣ်အဂီၢ်, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်လီၤ. လၢယတၢ်လဲၤတၢ်က့ၤပူၤ ကစၢ်ယွၤအိၣ်ဒီးယၤ, ဒီးယဟဲက့ၤတုၤဘၣ်ဂ့ၤဘၣ်, ဒီးတဘျီဃီစံးဘျုးဘၣ်စ့ၢ်ကီး မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်, ဒီးပမိၢ်ပှၤမုၣ်ကရၢသ့ၣ်တဖၣ် လၢသ့ၣ်နီၣ်စ့ၢ်ကီးယၤလၢတၢ်ထုကဖၣ်, စံးဘျုးဘၣ်သုဒိၣ်မးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပသရၣ်မုၣ်မူလ့နီၢ်ကစၢ်ဒၣ်ဝဲ လၢတၢ်လဲၤဟ့ၣ်ခီဟ့ၣ်နီၤ ဒီးသိၣ်လိဝဲဒၣ်လံာ်စီဆှံအပူၤ တၢ်ခဲလၢာ်လၢအသးဘၣ်လီၢ်ဘၣ်စးအသိး တနံၤညါအံၤစ့ၢ်ကီးအိၣ်စ့ၢ်ကီးဒီး လၢအတၢ်ဟဲက့ၤကဒါခံက့ၤလၢ တီအူ ကစၢ်ယွၤကအိၣ်ဒီးအီၤ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပကသ့ၣ်နီၣ်ဘၣ်စ့ၢ်ကီး ပပုၢ်ဒ့မုၣ် ဝါစတံၣ်မိၢ် ပကိးလၢမၤတဲလဲၣ် နီၢ်ကစၢ်ဒၣ်ဝဲတနံၤညါအံၤ ကလဲၤလီၤက့ၤလၢဝ့ၢ်တကူၣ် လၢတၢ်တြီက့ၤကသံၣ်အသီတဘျီအဂီၢ် အဃိပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ မိၢ်ပၢ်သူၣ်က့သးပှၢ် လၢဆဲးကျိးန့ၢ်တီၤမ့ၢ်ဂ့ၤ, လၢပသိးပကျါမ့ၢ်ဂ့ၤ, လၢပဘၢၣ်ကဝီၤသ့ၣ်တဖၣ်အဂီၢ်, ဃုာ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ် လၢဘၣ်အံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်အဂီၢ်, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပသ့ၣ်ညါဘၣ်လၢပဖံစၢမၢၣ်ထူဖံ နီၢ်ကစၢ်ဒၣ်ဝဲ အိၣ်စ့ၢ်ကီးလၢတၢ်ကွဲးတၢ်ကါအပူၤ, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ပပုၢ်ဒ့ခွါတနံၤယၢ်နီၢ်ကစၢ်ဒၣ်ဝဲ ခီဖျိလၢတၢ်ကွဲးတၢ်ကါကမူၤကမၣ်အဃိသတးဒီး ခဲအံၤဘၣ်အိၣ်စ့ၢ်ကီးလၢတၢ်ပူၤလီၢ်ပူၤတံၢ် ဒီးတၢ်မၤဘၣ်လိာ်က့ၤ တၢ်ဆါအပူၤ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပကသ့ၣ်နီၣ်စ့ၢ်ကီး ပဒီပုၢ်ဒီဝဲၢ်တံၤသကိး ဃုာ်ဒီးလၢပှၤလၢလဲၤအိၣ်လဲၤဆိးလၢကီၢ်ယပၣ်သ့ၣ်တဖၣ် ပသ့ၣ်ညါဘၣ်လၢကလံၤမုၢ်ဖးဒိၣ်ကလီၤအဃိ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ တၢ်ထုကဖၣ်အဂ့ၢ်သ့ၣ်တဖၣ် ပူၤကွံာ်ဘၣ်တၢ်ပာ်ဖျါတ့ၢ်အီၤအိၣ်ဝဲအါမးစ့ၢ်ကီးန့ၣ်လီၤ. လၢပထံပကီၢ်အဂီၢ်မ့ၢ်ဂ့ၤ, လၢပှၤဆူးပှၤဆါသ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပှၤလၢလိၣ်ပတၢ်မၤစၢၤသ့ၣ်တဖၣ်အဖီခိၣ် ပညါနီၢ်ကစၢ်ဒၣ်ဝဲ ဘါထုကဖၣ်ဝဲသ့စ့ၢ်ကီးန့ၣ်လီၤ. မုၢ်တဂီၤညါအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ် လၢဆိၣ်ဂ့ၤပှၤ အိၣ်ဒီးပှၤ ပတၢ်ဘူၣ်တၢ်ဘါ လဲၤအသးဘၣ်လီၢ်ဘၣ်စးအဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်လၢဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါမ့ၢ်ဂ့ၤ, ပစံးဘျုးဆိပာ်စၢၤ ပညါသရၣ်မုၣ်လၢကဘါထုကဖၣ်လၢပဂီၢ်မ့ၢ်ဂ့ၤ, ပသရၣ်ဒိၣ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ပစံးဘျုးဘၣ်စ့ၢ်ကီးပိာ်မုၣ်ကရၢမိၢ်သ့ၣ်တဖၣ်ကိးဂၤဒဲး လၢဟ့ၣ်ထီၣ်တၢ်သးဝံၣ်လၢအမုာ်မ့ၢ်ဂ့ၤ, ပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပစံးဘျုးဘၣ်စ့ၢ်ကီးယွၤပှၤဂီၢ်မုၢ်ကိးဂၤဒဲး လၢမုၢ်တဂီၤညါအံၤ သုဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤ, နာ်သပှၢ်တၢၢ်လၢကစၢ်ယွၤကဆိၣ်ဂ့ၤသု လဲၤတၢ်ဒီးသု အိၣ်ဒီးသု, သုကဒိးန့ၢ်ဘၣ်သးတၢ်မုာ်တၢ်ခုၣ် သးတၢ်ဃူတၢ်ဖိးယဲလၢယွၤ, မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ပကရူၢ်သကိး ပမီထိၣ်မ့ၢ်ဝံၤဒီးတၢ်ထုကဖၣ် တၢ်သးဝံၣ်ထဲတဆၢမ့ၢ်ဝံၤဒီး ပညါသရၣ်မုၣ်နီၢ်ကစၢ်ဒၣ်ဝဲကဘါထုကဖၣ်လၢပဂီၢ်မ့ၢ်ဝံၤဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. သုဘါထုကဖၣ်သကိးလၢသးတဖျၢၣ်ဃီ, ပစံးဘျုးနၤလၢသးဒီဖျၢၣ်လီၤ ပၢ်ယွၤဧၢ, နပာ်မူပာ်ဂဲၤပှၤ, နဆှၢခီဖျိပှၤ, နလုၢ်အီၣ်လုၢ်အီပှၤ, နအံးထွဲကွၢ်ထွဲပှၤ တနံၤဘၣ်တနံၤ တသီဘၣ်တသီ, ပခီဖျိဘၣ်လၢလါအသီတလါ, ဒီးနွံအသီတနွံ တုၤကဒီးလၢနွံဖးဖီမုၢ်သၢနံၤလံန့ၣ်လီၤ. ဒီးပစံးဘျုးနၤဒိၣ်မး လၢပဝဲသ့ၣ်မိၢ်သ့ၣ်တဖၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကပာ်ဖှိၣ်ပသး, ဒီးတီခိၣ်ရိၣ်မဲ ဒီးဟံးန့ၢ်တၢ်ဆၢကတီၢ် လၢပတၢ်ဘူၣ်တၢ်ဘါ ဂီၤထၢၣ်သၢတၢ်ဘူၣ်တၢ်ဘါတဘျီညါအံၤအဃိသတးဒီး ပစံးဘျုးနၤလၢသးဒီဖျၢၣ်န့ၣ်လီၤ. ပနၢ်ဟူဘၣ်ကစၢ်ကလုၢ်ကထါ, ဒီးပအိၣ်ဒီးတၢ်သူၣ်ဝံၣ်သးဆၢစံးထီၣ်ပတြၢၤမၤလၤကပီၤကစၢ်ယွၤအခွဲးအယာ်အိၣ်ဝဲဒ်အဃိ တၢ်ဘျုးဒိၣ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပမ့ၢ်ဖိဂံၢ်စၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ခီဖျိလၢကစၢ်ခရံာ်အဃိ ပနုာ်လီၤဘၣ်ဆူနခီၣ်ထံးမဲာ်ညါ, ပှဲၤဒီးတၢ်သဘျ့ ပအိၣ်ဒီးတၢ်ခွဲးတၢ်ယာ်လၢ ပကစံးထီၣ်ပတြၢၤနၤ ဘူၣ်ထီၣ်ဘါထီၣ်နၤ ပှဲၤဒီးတၢ်သးခုအဃိသတးဒီးတၢ်ဘျုးဒိၣ်မးန့ၣ်လီၤ. အါန့ၢ်အမဲာ်ညါ နသူၣ်ယံၤပတၢ်သရူးကမၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီးပှၤ, နကိးပှၤလၢဖိ, နဟ့ၣ်ပှၤတၢ်ခွဲးတၢ်ယာ်လၢပကကွၢ်ထီၣ်တၢ်ဆူနအိၣ်ဒီးဃ့သကွံာ်ကညးတၢ်လၢပလိၣ်ဘၣ်သ့ၣ်တဖၣ်အဃိ တၢ်ဘျုးဒိၣ်မးန့ၣ်လီၤ. ဝံသးစူၤမၤစၢၤပှၤ ပတၢ်ဃ့သ့ၣ်တဖၣ်န့ၣ် သုတမ့ၢ်တၢ်ဘၣ်ပသးတဂ့ၤ, မ့မ့ၢ်တခီကမ့ၢ်ဒၣ်ဝဲတၢ်ဘၣ်နသးကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဒီးမၤစၢၤပှၤန့ၣ်တက့ၢ်. ပၢ်ယွၤဧၢ, တနံၤညါအံၤ တဂီၤညါအံၤ ပပာ်ဖှိၣ်ထီၣ်ပသးလၢသရိာ်စိမိပူၤ, အိၣ်ဝဲဒၣ် ပအိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်, မိၢ်ပၢ်သူၣ်က့သးပှၢ်သ့ၣ်တဖၣ်, ဖိလံၤသ့ၣ်တဖၣ်အိၣ်ဝဲ လၢဆဲးကျိးန့ၢ်တီၤ လၢထံလီၢ်ကီၢ်ပူၤ လၢဟံၣ်လၢဃီ လၢဟူးဂၤဝ့ၢ်ဂၤသ့ၣ်တဖၣ် တၢ်လီၢ်အါပူၤအါတီၤ ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ ကစၢ်ယွၤအဖိအလံၤသ့ၣ်တဖၣ်အါမး, ဒီးလၢထံဆၢကီၢ်ဆၢ ထံဂၤကီၢ်ဂၤစ့ၢ်ကီး တၢ်ဆၢကတီၢ်တၢ်အိၣ်သးတဒ်သိးဘၣ်. ဘၣ်ဆၣ်သနာ်က့ဒီးလၢသးတဖျၢၣ်ဃီ ပပာ်ဖှိၣ်ထီၣ်ပသးအခွဲးအယာ်အိၣ်ဝဲဒၣ် ပမိၢ်ပပၢ်သူၣ်က့သးပှၢ်, ပဖိပလံၤသူၣ်ဘီၣ်သးစၢ်, ဒီးပဒိၣ်ဆံးပြံသွါသ့ၣ်တဖၣ် အါဒံအါဂၤပာ်ဖှိၣ်ထီၣ်သးလၢသးတဖျၢၣ်ဃီအဃိသတးဒီးပၢ်ယွၤဧၢ, ပဃ့ဘါထုကဖၣ်လီၤ. ဝံသးစူၤတူၢ်လိာ်ဘၣ် ပတၢ်ပာ်ဖှိၣ်ပသးတဘျီအံၤ, တူၢ်လိာ်ဘၣ်ပတၢ်စံးထီၣ်ပတြၢၤကစၢ်ယွၤတဘျီအံၤ, ပကမ့ၢ်ဆၢဃဲၤပှၤသ့ၣ်တဖၣ်လၢ သူၣ်ခုသးခုလၢကစၢ်အပူၤထီဘိတဘိယူၢ်ဃီ ဒီးမူမၤလၤကပီၤကစၢ်လၢ ပသနၢၣ်ဒၣ်ဝဲကိးဒံကိးဂၤဒဲးကန့ၢ်ကသ့အဂီၢ်, ဆိၣ်ဂ့ၤဒီးပၢပၢပှၤန့ၣ်တက့ၢ်. တၢ်ဘျုးဒိၣ်မးလၢပတုၤဘၣ်လၢတနံၤညါအံၤန့ၣ်လီၤ. ဒီးပစံးဘျုးကစၢ်သးဘိဒိၣ်မးလၢပအိၣ်ဒီးပဖိမုၣ်သရၣ်မုၣ်ဖီကဘိၣ်လၢဟ့ၣ်ခီဟ့ၣ်နီၤပှၤ ဒုးသ့ၣ်နီၣ်ထီၣ်ပှၤကစၢ်ကလုၢ်ကထါသ့ၣ်တဖၣ်လီၤ. ပမိၢ်ပပၢ်မ့ၢ်တၢ်အကါဒိၣ်လၢပဂီၢ်, လၢပနီၢ်ခိ ကစၢ်ဟ့ၣ်ဝဲသ့ၣ်မူဒါလၢကဘၣ်ဒုးဒိၣ်ထီၣ်ပဝဲသ့ၣ်တဖၣ်လၢကစၢ်အခၢၣ်စးလီၤ. မ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. အါစုအါဘျီန့ၣ် ဒ်တၢ်ဆၢကတီၢ်လဲၤထီၣ်လဲၤထီအသိးဒီး ဖိလံၤသ့ၣ်တဖၣ် အိၣ်ဒီးတၢ်တပာ်ကဲမိၢ်ပၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. စးထီၣ်ခဲအံၤဒီးဆူညါ ပကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤပသးလၢ ဒ်ပမ့ၢ်ကစၢ်အဖိလံၤသ့ၣ်တဖၣ်အသိး, ဒ်ပအိၣ်ဒီးကစၢ်အတၢ်မၤလိာ်သ့ၣ်တဖၣ်အသိး ပကမၤလၢပှဲၤ, ပကမ့ၢ်ပှၤသ့ၣ်တဖၣ်လၢယူးယီၣ်ပာ်ကဲ ပမိၢ်ပပၢ်သူၣ်က့သးပှၢ်, မိၢ်ပၢ်လၢနီၢ်ခိမ့ၢ်ဂ့ၤ, လၢနီၢ်သးမ့ၢ်ဂ့ၤ, ပကပာ်လုၢ်ပာ်ကဲကိးဒံကိးဂၤဒဲး, ဒီးပကမ့ၢ်ဆၢဃဲၤပှၤသ့ၣ်တဖၣ်လၢ အိၣ်မူဒံးတၢ်ဘၣ်ကစၢ်အသးအသိးကသ့စ့ၢ်ကီးန့ၣ် ပၢပၢဘၣ်ပဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးကစၢ်သးဘိလၢ ပဖိမုၣ်သရၣ်မုၣ်ဖီကဘိၣ်တၢ်လၢအလီၤဘၣ်အီၤန့ၣ် မၤဝဲဒၣ်အဂ့ၤကတၢၢ်ထီဘိတဘိ ဒီးမ့ၢ်ပှၤတဂၤလၢ လုၢ်ထီၣ်အသးဘျးကယၤပှဲၤပှဲၤန့ၣ်လီၤ. ဆိၣ်ဂ့ၤအီၤလၢတၢ်သးခုကစီၣ်တၢ်ဖံးတၢ်မၤ, အိၣ်ဒီးအီၤလၢတၢ်စံးတၢ်ကတိၤတၢ်လဲၤတၢ်က့ၤ, တၢ်သိၣ်လိနဲၣ်ယုၤဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, ဒီးလၢတၢ်အံးထွဲကွၢ်ထွဲ တၢ်အိၣ်သကိးအိၣ်ပဟၢဒီးမိၢ်သးပှၢ်မ့ၢ်ဂ့ၤ, ကမ့ၢ်ဖိမုၣ်တဂၤလၢဘၣ်ဆိၣ်ဂ့ၤလၢလၢပှဲၤပှဲၤ ဒီးလၢအတၢ်အိၣ်မူပူၤကမ့ၢ်ပှၤတဂၤလၢဘၣ်ဘျုးဘၣ်ဖှိၣ် ဒီးသူၣ်ခုသးခုလၢကစၢ်အတၢ်ဖံးတၢ်မၤအပူၤထီဘိတဘိယူၢ်ဃီကသ့ ပၢပၢဘၣ်အီၤန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤဒိၣ်မးလၢပဖိမုၣ်သရၣ်မုၣ်အဲၣ်ဒိးဟဲက့ၤတုၤဝဲဒၣ်ဂ့ၤဂ့ၤဘၣ်ဘၣ်အဃိ တၢ်ဘျုးဒိၣ်မးန့ၣ်လီၤ. နစံးဆၢပတၢ်ထုကဖၣ်, နဒိကနၣ်ပတၢ်ထုကဖၣ်အဃိ ပစံးဘျုးနၤလၢသးဒီဖျၢၣ်န့ၣ်လီၤ. ဆိၣ်ဂ့ၤအီၤလၢတၢ်သးခုကစီၣ်တၢ်ဖံးတၢ်မၤ လၢခါဆူညါမုၢ်နံၤမုၢ်သီစ့ၢ်ကီး ကမ့ၢ်ဖိမုၣ်တဂၤလၢအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သးဒီးမူမၤလၤကပီၤနၤဃုာ်ဒီး ပှၤသးဘိဒီးဖိမုၣ်ဖိခွါဒီးဟံၣ်ဖိဃီဖိသ့ၣ်တဖၣ်ကိးဂၤဒဲးကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်အီၤန့ၣ်တက့ၢ်. ပအိၣ်ဒီးပဖိမုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်, ဒိးန့ၢ်ပှၤတၢ်ဂီၤဒ့န့ၢ်ပှၤတၢ်, ဒီးပအိၣ်စ့ၢ်ကီးဒီးပဖံဖံလၢဒ့န့ၢ်ပှၤတၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, မ့ၢ်ပှၤသ့ၣ်တဖၣ်လၢလုၢ်ထီၣ်အသး အတၢ်လၢ်ဖိသ့ၣ်တဖၣ်န့ၣ် လုၢ်ထီၣ်ဝဲမျးကယၤပှဲၤပှဲၤ, ကိးနံၤဒဲးကိးဂီၤဒဲး ပတဲသ့န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သးအတၢ်မိၣ်န့ၢ်သးလီသ့ၣ်တဖၣ်န့ၣ် ကလၢပှဲၤဝဲဒၣ်ဒ်တၢ်ဘၣ်နသး, ဒီးကမ့ၢ်ပှၤသ့ၣ်တဖၣ်လၢအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒီးဘၣ်ဘျုးဘၣ်ဖှိၣ်ထူထူတီၤတီၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပအိၣ်ဒီးပဝဲသ့ၣ်ပိာ်မုၣ်ကရၢခိၣ်နၢ်သ့ၣ်တဖၣ် ကိးဒံကိးဂၤဒဲး, အအိၣ်ဒ်အဝဲသ့ၣ် ထူၣ်စုနဲၣ်ကျဲပှၤအသိးဒီး ပဝဲသ့ၣ်မိၢ်သ့ၣ်တဖၣ် ပအိၣ်ဒီးတၢ်ခွဲးတၢ်ယာ်လၢပကပာ်ဖှိၣ်ပသးဒီးမၤလၤကပီၤဘၣ်နၤအဃိတၢ်ဘျုးလီၤ. ဆိၣ်ဂ့ၤဘၣ်ပခိၣ်ပနၢ် ပလီၤဆီဒၣ်တၢ် ပဖိမုၣ်သရၣ်မုၣ်ဟဲဆၢ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢအတၢ်ဖံးတၢ်မၤတၢ်ကူၣ်ထီၣ်ဖးလီၤတၢ်သုးတၢ်ကျဲၤ တခါလၢ်လၢ်န့ၣ် ကမ့ၢ်ဒၣ်ဝဲလၢနလၤကပီၤအဂီၢ်ကသ့, ဆိၣ်ဂ့ၤပှၤသးဘိလၢတၢ်ဖံးတၢ်မၤအလီၢ်, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ကမူဒီးကမၤလၤကပီၤနၤ, အဝဲသ့ၣ်အဟံၣ်ဖိဃီဖိကိးဒံကိးဂၤဒဲးကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်အီၤလီၤဆီဒၣ်တၢ်န့ၣ်တက့ၢ်. ပဖိမုၣ်သရၣ်မုၣ်မူၡံအါဒုးအိၣ်လၢတၢ်လဲၤတၢ်က့ၤလီၤ. ပသ့ၣ်ညါဘၣ်လၢကါလဲၤမးတန့ၢ်ဘၣ်အဃိသတးဒီး တဟဲက့ၤဝဲတသ့တတုၤဒံးဘၣ်, ဘၣ်ဆၣ်ဒီး ပၢ်သးဘိယွၤဧၢ, တနံၤအံၤဒုး ကဟဲက့ၤဝဲဒၣ်န့ၣ်လီၤ. အဃိဆၢ ဒ်နဆှၢတ့ၢ်အီၤလၢ လဲၤတၢ်ဒီတကတီၢ်, ဒီးလၢတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါ နအိၣ်ဒီးအီၤနသူအီၤအသိးန့ၣ် လၢတၢ်ဟဲက့ၤ, ဟဲက့ၤဘၣ်ဝဲပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဟဲက့ၤတုၤဂ့ၤဂ့ၤဘၣ်ဘၣ်ကသ့ လၢနဘျုးနဖှိၣ်အပူၤ, ဆိၣ်ဂ့ၤဒီးပၢပၢၢ်အီၤ, မ့ၢ်ပတၢ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. ပအိၣ်စ့ၢ်ကီးဒီး မိၢ်သ့ၣ်တဖၣ်လၢ အိၣ်လၢသူၣ်က့သးပှၢ်အဆၢကတီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ် မိၢ်လၢအိၣ်တဆူၣ်တချ့သ့ၣ်တဖၣ်ကိးဂၤဒဲး, ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပသးပှၢ်ထီၣ်အဃိသတးဒီးပယီၤဒ့ဆါ, ပစုဆါခီၣ်ဆါ, ခီၣ်ဆၢဆါ, တနီၤန့ၣ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအကလုာ်ကလုာ်အိၣ်ဝဲဒၣ်န့ၣ်လီၤ. ဝံသးစူၤသးကညီၤဆိၣ်ဂ့ၤဒီးပၢပၢၢ်ဘၣ် မိၢ်သူၣ်က့သးပှၢ်သ့ၣ်တဖၣ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသးခုဘၣ်လၢကစၢ်အပူၤ, ကအိၣ်ဒီးတၢ်သူၣ်မံသးမုာ်လၢကစၢ်အပူၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, မိၢ်တနီၤအိၣ်ဒီးဃုသးအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်မိၢ်လၢအိၣ်ဒီးဃုသးသ့ၣ်တဖၣ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, လၢတၢ်ဆၢထၢၣ်ဆ့ၣ်နီၤ တၢ်ဟးထီၣ်အလီၢ်, ကပူၤဖျဲးဒီးတၢ်ကီတၢ်ခဲ, ဆၢကတီၢ်မ့ၢ်ဘၣ်ဒီးမိၢ်ဒီဖိကထံၣ်ဘၣ်လိာ်သးပှဲၤဒီးတၢ်သူၣ်ခုသးခု, ဆိၣ်ဂ့ၤဒီးပၢပၢၢ်ဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. တဘျီဃီဃုာ်လီၤ ပဆၢဂ့ၤဘၣ်မိၢ်သ့ၣ်တဖၣ်လၢအိၣ်ဒီးတၢ်အဖျၢၣ်သ့ၣ်တဖၣ်လၢအဒၢလီၢ်ပူၤသ့ၣ်တဖၣ်, သုတမ့ၢ်တၢ်ကီတၢ်ခဲလၢအဝဲသ့ၣ်အဂီၢ်တဂ့ၤ, မ့မ့ၢ်တခီန့ၣ် အဝဲသ့ၣ်ခီဖျိလၢအီဘၣ်ကသံၣ်ကသီ ကူစါယါဘျါဘၣ်အသးအဃိသတးဒီး ကစၢ်ကဆိၣ်ဂ့ၤအဝဲသ့ၣ်ဒီးကဘျါက့ၤဝဲဂ့ၤဂ့ၤဘၣ်ဘၣ်ကသ့, ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်သးဘိဒိၣ်မး လၢပအိၣ်ဒီးတၢ်ဆၢကတီၢ်လၢပကဘူၣ်ထီၣ်ဘါထီၣ်ဘၣ်ကစၢ် လၢဂီၤထၢၣ်သၢတၢ်ဘူၣ်တၢ်ဘါကိးဂီၤဒဲးအဃိ တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤစ့ၢ်ကီး ပဟဲပာ်ဖှိၣ်ပသးလံ, ပစံးဘျုးကစၢ်ယွၤလံ, ဒီးပအိၣ်စ့ၢ်ကီးဒီးတၢ်ဃ့သကွံာ်ကညးသ့ၣ်တဖၣ်လၢ ပှၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤတနံၤညါအံၤအဂီၢ်စ့ၢ်ကီးန့ၣ်လီၤ. သူၣ်က့သးပှၢ်ကအိၣ်ဝဲ, သူၣ်ဘီၣ်သးစၢ်ကအိၣ်ဝဲ, ဖိဒံဖိသၣ်ကအိၣ်ဝဲဒၣ်အါဒံအါဂၤလီၤ. ပတသ့ၣ်ညါဘၣ်, ဘၣ်ဆၣ်ကစၢ်ထံၣ်သ့ၣ်ညါန့ၣ်လီၤ. လၢအကျါ ပအိၣ်ဒီးသရၣ်မုၣ်တဝါခုၣ်ဖီ, တနံၤညါအံၤ အဝဲပှဲၤထီၣ်ဝဲဒၣ် 66 နံၣ်တီတီ အဃိသတးဒီးအိၣ်ဒီးတၢ်သးခုစံးဘျုးကစၢ်ယွၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်ပသရၣ်မုၣ်, မ့ၢ်ပှၤမၤတၢ်သးခုကစီၣ်တဂၤ, ဒီးမ့ၢ်စ့ၢ်ကီးပှၤကွဲးလံာ်ကွဲးလဲၢ်တဂၤ အဃိသတးဒီးပၢ်ယွၤဧၢ, ဒ်နသူတ့ၢ်အီၤ နဆိၣ်ဂ့ၤတ့ၢ်အီၤအသိး, 66 နံၣ်အတၢ်လဲၤ, တၢ်လဲၤခီဖျိ နပာ်မူအီၤခီဖျိဘၣ်တၢ်အကလုာ်ကလုာ်လီၤ. တဘျီတဘျီအိၣ်တဆူၣ်တချ့နးမးစ့ၢ်ကီးန့ၣ်လီၤ. ဘၣ်ဆၣ်ဒီးလၢကစၢ်ယွၤအဂံၢ်ဘါလဲၤဝဲဒၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ ဃုာ်ဒီးသရၣ်လၢ မူသကိးမၤသကိးတၢ်သးခုကစီၣ်တၢ်ဖံးတၢ်မၤ အဝဲသ့ၣ်အဟံၣ်ဖိဃီဖိ ကမ့ၢ်ဟံၣ်ဖိဃီဖိလၢအမုာ်ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးပသရၣ်မုၣ်အနီၢ်ကစၢ်ဒၣ်ဝဲ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု ခါဆူညါမုၢ်နံၤမုၢ်သီကဒိးန့ၢ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢအတၢ်အိၣ်မူအပူၤ ကမူဒီးကမၤလၤကပီၤဘၣ်ဒံးကစၢ်ဒိၣ်ဒိၣ်မုၢ်မုၢ်ကသ့အဂီၢ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ဒီးဆိၣ်ဂ့ၤဘၣ်ပှၤလၢဒိးန့ၢ်ဘၣ် နံၣ်သးခုတနံၤညါအံၤသ့ၣ်တဖၣ်ကအိၣ်ဝဲဒၣ်အါဒူၣ်အါထၢစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ကိးဒူၣ်ကိးထၢဒဲး, ဒ်မ့ၢ်စးထီၣ်ဟံၣ်ဖိဃီဖိလၢ ကစၢ်အတၢ်ပၢဆှၢအပူၤ အးလီၤတၢ်ခဲလၢာ်လၢကစၢ်အစုပူၤဒီးလဲၤတၢ်လၢကစၢ်အဂံၢ်ဘါအသိးန့ၣ်, ခါဆူညါမုၢ်နံၤမုၢ်သီကဒိးန့ၢ် နံၣ်သးခုဒ်အံၤအဝီတဖၣ်အဝီ ကအိၣ်လၢကစၢ်အတၢ်ပၢဆှၢပူၤ, ကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢလီၣ်ဖျါထီၣ်ခရံာ်ဖိဟံၣ်ဖိဃီဖိ အတံၢ်နီၢ်အက့ၢ်အဂီၤသ့ၣ်တဖၣ်, ဒီးကကဲထီၣ်ဒိဂ့ၤတဲာ်ဘၣ် ကကဲထီၣ် ကမ့ၢ်တၢ်ကပီၤသ့ၣ်တဖၣ်လၢလီၣ်ဖျါထီၣ်ယွၤအလၤကပီၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်ဟံၣ်ဒူၣ်ဃီထၢကိးဒူၣ်ဒဲး ပဖိပလံၤသ့ၣ်တဖၣ် ပှၤလၢဒိးန့ၢ်ဘၣ် နံၣ်သးခုတနံၤညါအံၤကိးဒူၣ်ကိးထၢဒဲးကိးဂၤဒဲး မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပှၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤတလါညါအံၤမ့ၢ်ဂ့ၤ, နံၣ်သးခုသ့ၣ်တဖၣ်လၢအဒိးန့ၢ်ဝဲတလါညါအံၤမ့ၢ်ဂ့ၤ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပအိၣ်လၢခရံာ်တၢ်အိၣ်ဖှိၣ်တဖှိၣ်အံၤအပူၤ ပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢ ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢနီၢ်ခိမ့ၢ်ပှၤသးစၢ်ဘၣ်ဆၣ်ဒီးလၢနီၢ်သးမ့ၢ်ပပၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. နဟ့ၣ်အီၤမူဒါလၢအဃၢၤ, နနာ်န့ၢ်အီၤဒီးအနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢ ဂုာ်ကျဲးစၢးတၢ်အဂ့ၤကတၢၢ်, ဒ်နနာ်န့ၢ်အီၤအသိးမၤလၢပှဲၤအမူဒါမျးကယၤပှဲၤပှဲၤန့ၣ်လီၤ. လၢတၢ်အံးထွဲကွၢ်ထွဲ ခရံာ်တၢ်အိၣ်ဖှိၣ်ဖိမ့ၢ်ဂ့ၤ, ထံဆူနဲၣ်ကျဲမ့ၢ်ဂ့ၤ, သိၣ်လိနဲၣ်ယုၤမ့ၢ်ဂ့ၤ, လဲၤတၢ်လၢကစၢ်အကလုၢ်ကထါအပူၤ, လဲၤတၢ်လၢတၢ်ဘၣ်ကစၢ်အသးန့ၣ်လီၤ. ဆိၣ်ဂ့ၤပသရၣ်ဒိၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ဆူးတၢ်ဆါလၢအပူၤမ့ၢ်အိၣ်မၤဘျါက့ၤလၢကစၢ်ခရံာ်အမံၤစီဆှံ ပသးခုမုၢ်လၢ်ဘၣ်လၢကစၢ်အပူၤထီဘိ, ဒီးကမူလီၤကမၤလၤကပီၤဘၣ်ကစၢ်အါထီၣ်ကသ့အဂီၢ်ပၢပၢၢ်အီၤ, ဒီးတကးဒံးဘၣ် မ့ၢ်စ့ၢ်ကီးပၢ်လုၢ်ဒိၣ်ပှ့ၤဒိၣ်တဂၤလၢဟံၣ်ပူၤဃီပူၤ လၢဘၣ်အံးထွဲကွၢ်ထွဲဖိမါစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, နဟ့ၣ်အီၤပသရၣ်မုၣ် လၢကဲထီၣ်တၢ်မၤစၢၤ တၢ်ဂံၢ်တၢ်ဘါလၢအဂီၢ်ဒိၣ်မးအဃိ ပစံးဘျုးနၤဒိၣ်မးန့ၣ်လီၤ. ပသရၣ်မုၣ်အနီၢ်ကစၢ်ဒၣ်ဝဲ မ့ၢ်သရၣ်မုၣ်တဂၤလၢ ကစုဒုလီၤ. မူဒါလၢလီၢ်ဘၣ်အီၤန့ၣ် မၤဝဲလၢလၢပှဲၤပှဲၤလီၤ. အိၣ်ဒီးတၢ်နံၤကမှံထီဘိလီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်အမ့ၢ်ပှၤမၤတၢ်သးခုကစီၣ်တဂၤအသိးဒီး လၢအသနၢၣ်ဒၣ်ဝဲကိးကပၤန့ၣ်န့ၣ် မၤလၢပှဲၤဝဲဂ့ၤဂ့ၤဘၣ်ဘၣ်လီၤ. အလီၤဆီဒၣ်တၢ်လၢတၢ်ဒုးဒိၣ်ထီၣ်ဖိမုၣ်ဖိခွါခံဂၤစ့ၢ်ကီး ဒ်အမ့ၢ်မိၢ်တဂၤအသိးဒီး အိၣ်ဒီးတၢ်လီၤဘှံးလီၤတီၤတဘျီတဘျီစ့ၢ်ကီးန့ၣ်လီၤ. ခီဖျိလၢဖိမုၣ်ဖိခွါသ့ၣ်တဖၣ် မ့ၢ်တအိၣ်ဆူၣ်တဘျီတဘျီန့ၣ် ဘၣ်ကိးမံကိးဂဲၤဝဲဒိၣ်မး, ဘၣ်သူၣ်တံၢ်တၢ်သးတံၢ်တၢ်ဒိၣ်မး, ဘၣ်ဆၣ်ဒီးမ့ၢ်မိၢ်တဂၤလၢ ကစုဒုလီၤ, တကတိၤအါတၢ်ဘၣ်. ပထံၣ်ဒီးပသ့ၣ်ညါ အဃိသတးဒီး ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤပသရၣ်မုၣ်ကအိၣ်ဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သးလၢလၢပှဲၤပှဲၤ ဒ်ဒိးသူတ့ၢ်အသးလၢ တၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်အံးထွဲကွၢ်ထွဲ ဖိလံၤ သူၣ်ဘီၣ်သးစၢ်ဖိဒံဖိသၣ်သ့ၣ်တဖၣ်လၢတၢ်ဒ့တၢ်အူမ့ၢ်ဂ့ၤ, ဒီးလၢတၢ်တူၢ်တံၢ်တူၢ်တမှံၤမ့ၢ်ဂ့ၤ, တၢ်အံးထွဲကွၢ်ထွဲ ဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်မ့ၢ်ဂ့ၤ, မၤဝဲလၢာ်သးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး လၢတၢ်ဒုးဒိၣ်ထီၣ်ဖိမုၣ်ဖိခွါခံဂၤ, ဒုးဒိၣ်ထီၣ်စၢၤအီၤ ဒီးကအိၣ်ဒီးတၢ်ဂံၢ်တၢ်ဘါ ဖိမုၣ်ဖိခွါခံဂၤ ကအိၣ်ဆူၣ်အိၣ်ချ့ ဒ်ဖိသၣ်အန့ဆၢၣ် ကနံၤကဝဲၤပလီၢ်ကဒီ, ဒီးလီၤဆီဒၣ်တၢ်အမူဖိ ဘၣ်ထီၣ်ကၠိလံ, မၤပူၤမၤဖျဲးအီၤဒီးတၢ်ဘၣ်ဒိဘၣ်ထံး, မၤပူၤဖျဲးအီၤဒီးတၢ်ဆူးတၢ်ဆါ, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ကသူၣ်ခုသးခုလၢတၢ်ဖံးလိမၤဒိးအပူၤကသ့, ဆိၣ်ဂ့ၤဒီးပၢပၢၢ်ဘၣ်န့ၣ်တက့ၢ်. အထံဖိစ့ၢ်ကီး တၢ်ဂံၢ်တၢ်ဘါဟဲက့ၤဖးဒိၣ်လံအဃိတၢ်ဘျုးလီၤ. မ့တမ့ၢ်တၢ်လၢတၢ်ပှဲၤဘၣ်ဆၣ်သနာ်က့ ပထံၣ်ဘၣ်လၢသူၣ်ခုသးခု ဂဲၤလိာ်ကွဲဝဲကဲအဃိတၢ်ဘျုးဒိၣ်မးန့ၣ်လီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢတၢ်အိၣ်မူပူၤ ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ အိၣ်ဂံၢ်အိၣ်ဘါ အမူဖိဂ့ၤ အထံဖိဂ့ၤ ကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢခါဆူညါအဆၢကတီၢ်လၢအစိၤဆၢကတီၢ်ဒၣ်ဝဲကသ့, ဆိၣ်ဂ့ၤဒီးပၢပၢၢ်ဘၣ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးသးစၢ်တၢ်အိၣ်ဖှိၣ်သရၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, သရၣ်ဟ့ၣ်သါ ဒီးသရၣ်မူၡ့အါ မ့ၢ်သူၣ်ဘီၣ်သးစၢ်သရၣ် သရၣ်မုၣ်ခံဂၤလၢနဃုထၢတ့ၢ်လၢပှၤသးစၢ်သ့ၣ်တဖၣ်အဂီၢ်, ဒီးကဲဘျုးကဲဖှိၣ် ကဲထီၣ်ဒိဂ့ၤတဲာ်ဘၣ်လၢနီၢ်ခိနီၢ်သးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဒ်ဆၢမၤတၢ်သးခုကစီၣ်အသိးမၤဝဲကန့ၢ်ကသ့ ပၢပၢၢ်ဘၣ်န့ၣ်တက့ၢ်. ဖိမုၣ်ဖိခွါ ခံဂၤလၢနဟ့ၣ်အီၤစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးဆဲးဆဲးဖိလၢတၢ်မၤလိမၤဒိးအပူၤစ့ၢ်ကီး ကပူၤဖျဲးဒီးတၢ်ဆူးတၢ်ဆါ, ဒီးကမၤလိမၤဒိးဘၣ်တၢ်ပှဲၤဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် ပၢပၢဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပအိၣ်ဒီးခိၣ်နၢ်မိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢခရံာ်တၢ်အိၣ်ဖှိၣ်အပူၤအိၣ်ဝဲဒၣ်န့ၣ်လီၤ. တနီၤဒုးတၢ်ဂံၢ်စၢ်ဘါစၢ် တလၢပှဲၤဘၣ်. ဘၣ်ဆၣ်သနာ်က့ဒီးမ့ၢ်ပမိၢ်ပပၢ်ခိၣ်နၢ်သ့ၣ်တဖၣ်လၢဘိၣ်ဘံပဝဲသ့ၣ်ဖိလံၤသ့ၣ်တဖၣ်လၢ တၢ်ထုကဖၣ်ထီဘိ, ဒီးအဝဲသ့ၣ်အနီၢ်ကစၢ်ဒၣ်ဝဲ မ့ၢ်တမၤကစၢ်အတၢ်ဖံးတၢ်မၤလၢခရံာ်တၢ်အိၣ်ဖှိၣ်အပူၤလၢၤဘၣ်ဆၣ်သနာ်က့ဒီး ထီဘိန့ၣ် အဝဲသ့ၣ်ထံၣ်ဖိလံၤသ့ၣ်တဖၣ် လဲၤတၢ်လၢတၢ်မ့ၢ်တၢ်တီ ကစၢ်အခရံာ်တၢ်အိၣ်ဖှိၣ်အံၤ ဒိၣ်ထီၣ်ထီထီၣ်အဃိသတးဒီး အဝဲသ့ၣ်အိၣ်ဒီးတၢ်သးခုစံးဘျုးကစၢ်ယွၤန့ၣ် ပသ့ၣ်ညါအဃိ ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဆိၣ်ဂ့ၤဘၣ်မိၢ်ပၢ်သူၣ်က့သးပှၢ်သ့ၣ်တဖၣ် မ့ၢ်တၢ်ဃံတၢ်လၤ မ့ၢ်တၢ်ဂံၢ်တၢ်ဘါလၢဖိလံၤသ့ၣ်တဖၣ်အဂီၢ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး တနီၤဒုးအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ မ့ၢ်အိၣ်လၢ 90 ဘျဲၣ်ဘၣ်ဆၣ်သနာ်က့ဒီး ဟဲတုၤလၢသရိာ်စိမိၤပူၤကိးနွံဒဲး အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ဆိၣ်ဂ့ၤဘၣ်မိၢ်ပၢ်သူၣ်က့သးပှၢ်ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤကသ့ လၢဖိသိလံၤကျါကသ့ဒံးဝဲဒၣ်န့ၣ် ပၢ်ဧၢ, ပၢပၢဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. ပအိၣ်စ့ၢ်ကီးဒီး ခိၣ်စၢၤသ့ၣ်တဖၣ် ဒီးပခိၣ်ပနၢ်လၢထုးစုနဲၣ်ကျဲဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး တနီၤအိၣ်လၢသးပှၢ်ဆၢကတီၢ်လံ တနီၤဒုး ဘၣ်တီခိၣ်ရိၣ်မဲစ့ၢ်ကီး ဟံၣ်ဖိဃီဖိလၢ နီၢ်ခိတၢ်လုၢ်အီၣ်သးသမူတၢ်ဖံးတၢ်မၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီးဖဲအဝဲသ့ၣ်ဟဲက့ၤလၢဟံၣ်လၢဃီအခါ အဝဲသ့ၣ်ပာ်ဖှိၣ်ထီၣ်အသး ဒီးမၤတၢ်သးခုကစီၣ်တၢ်ဖံးတၢ်မၤဒ်မၤဝဲသ့အသိးန့ၣ်လီၤ. အဃိ ပၢ်ယွၤဧၢ, ဆိၣ်ဂ့ၤဘၣ်ဖိစၢၤသ့ၣ်တဖၣ်ကိးဂၤဒဲး ဒီးအဖိအလံၤဟံၣ်ဒူၣ်ဃီထၢသ့ၣ်တဖၣ်ကိးဒူၣ်ဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်လီၤ. ပိာ်မုၣ်ဝဲၤကျိၤ, သးစၢ်ဝဲၤကျိၤ, ခးတၢ်ဝဲၤကျိၤ, ဒီးတီၤဘျီကၠိအိၣ်ဝဲဒၣ်န့ၣ်လီၤ. ပၢ်ယွၤဧၢ, ခးတၢ်စ့ၢ်ကီးမ့ၢ်ဒၣ် တၢ်ကူၣ်ဘၣ်ကူၣ်သ့လၢကစၢ်အကလုၢ်ကထါသ့ၣ်တဖၣ်အဂီၢ် ပဖိပလံၤသ့ၣ်တဖၣ်ကဒိၣ်ထီၣ်ဆူညါ ဒ်ကစၢ်အကျဲမ့ၢ်ကျဲတီအသိး ပအိၣ်ဒီးသရၣ်မုၣ်သ့ၣ်တဖၣ်လၢထုးစုနဲၣ်ကျဲအဝဲသ့ၣ်န့ၣ်လီၤ. ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်ကိးဒံကိးဂၤဒဲးလၢဟ့ၣ်လီၤသးဒီး သိၣ်လိနဲၣ်ယုၤ ဖိလံၤသ့ၣ်တဖၣ် ဖိဆံးသ့ၣ်တဖၣ်လၢအတၢ်ဒိၣ်ထီၣ်ဆူညါလၢကစၢ်အကလုၢ်ကထါန့ၣ် ကလၢပှဲၤဒီးယွၤအသးစီဆှံ ဟ့ၣ်ဝဲသ့ၣ်တၢ်ကူၣ်သ့တၢ်သ့ၣ်ညါ, ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးကိးဒံကိးဂၤဒဲး, ဒီးဖိလံၤလၢမၤလိတၢ်သ့ၣ်တဖၣ်စ့ၢ်ကီး ကသူၣ်ခုသးခုဘၣ်လၢကစၢ်အပူၤ တုၤအတၢ်ဒိၣ်ထီၣ်ဒီးအကျဲလိၤဝဲဒၣ်လၢကစၢ်အမဲာ်ညါကသ့, ဆိၣ်ဂ့ၤဒီးပၢပၢဘၣ်သရၣ်သရၣ်မုၣ်ကိးဒံကိးဂၤဒဲးဒီး ဖိလံၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဖိသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဒိၣ်မးန့ၣ်လီၤ. အိၣ်ဒီးသရၣ်ဂ့ၤသမါဝါသ့ၣ်တဖၣ်လီၤ. မၤလိဘၣ်ကစၢ်ကလုၢ်ကထါ, မၤလိဘၣ်တၢ်ဒ့တၢ်အူတၢ်သူၣ်ဝံၣ်သးဆၢ, အဃိသတးဒီးမ့ၢ်ဖိသ့ၣ်တဖၣ်လၢ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးတကးဒံးဘၣ် အဝဲသ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢဒိၣ်ထီၣ်ဘၣ်လၢကစၢ်အဘျုးအဖှိၣ်အဃိသတးဒီး ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. ကိးနွံဒဲးဟ့ၣ်တဆၢအတၢ်လၢ်ဖိသ့ၣ်တဖၣ်လၢတၢ်သူၣ်ဝံၣ်သးဆၢ, တၢ်ဒ့တၢ်အူပထံၣ်ဘၣ်, ဒီးပသးခုဒိၣ်မး, ဆိၣ်ဂ့ၤသရၣ်သမါလၢထုးစုနဲၣ်ကျဲအဝဲသ့ၣ်တဖၣ်, ဆိၣ်ဂ့ၤမိၢ်ပၢ်သ့ၣ်တဖၣ်လၢဆီၣ်ထွဲအဝဲသ့ၣ်တဖၣ်, ဒီးလၢအဝဲသ့ၣ်တၢ်အိၣ်မူပူၤ, မ့ၢ်ပှၤမၤလိတၢ်သ့ၣ်တဖၣ်လီၤ. ခဲအံၤကၠိထီၣ်လံ, တီၢ်ဖုၣ်ကၠိ, တီၢ်ဘျီကၠိ, တီၢ်ဖုၣ်ကၠိ, တီၢ်ခၢၣ်သးကၠိ, တီၢ်ထီကၠိ, ဖိဒံဖိသၣ်လၢမၤလိတၢ်သ့ၣ်တဖၣ်ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ဆူးတၢ်ဆါ, ဘၣ်မနုၤလဲၣ်တၢ်ဆူးတၢ်ဆါဆၢကတီၢ်လီၤ. အဃိသတးဒီးပၢ်သးဘိယွၤဧၢ, ဆိၣ်ဂ့ၤဘၣ်ဖိလံၤသ့ၣ်တဖၣ်, ကမ့ၢ်ဖိလံၤသ့ၣ်တဖၣ်လၢဂုာ်ကျဲးစၢး, ကဒိၣ်ထီၣ်လၢနီၢ်ခိ, ကဒိၣ်ထီၣ်လၢနီၢ်သး, တၢ်သ့ၣ်ညါကလၢပှဲၤလၢနီၢ်ခိ, ဒီးလၢတၢ်ဒိၣ်ထီၣ်လၢနီၢ်သးစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်ကျဲမ့ၢ်ကျဲတီ, ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢမူမၤလၤကပီၤကစၢ်ကဲဘျုးကဲဖှိၣ်လၢဟံၣ်ဖိဃီဖိ ထံကီၢ်ပှၤကလုာ်အဂီၢ် လၢဘီမုၢ်တၢ်သးခုကစီၣ်အဂီၢ်ကသ့န့ၣ် ပၢ်သးဘိစီဆှံယွၤပကစၢ်ဧၢ, မ့ၢ်ပတၢ်ဆၢဂ့ၤ ဖိလံၤသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပအိၣ်ဒီးဖိဆံးဖိသ့ၣ်တဖၣ်လၢတီၤဘျီကၠိစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ဆိၣ်ဂ့ၤဘၣ်သရၣ်မုၣ်သ့ၣ်တဖၣ်လၢထုးစုနဲၣ်ကျဲအဝဲသ့ၣ်, သိၣ်လိနဲၣ်ယုၤအဝဲသ့ၣ်တဖၣ်ကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် ပၢပၢဘၣ်န့ၣ်တက့ၢ်. သ့ၣ်နီၣ်ထီၣ်ဘၣ်ပဖိပလံၤသ့ၣ်တဖၣ်လၢဘၣ်အိၣ်ကဒၢအသး, လၢထံဆၢကီၢ်ဆၢအိၣ်ဝဲ, လၢထံဂၤကီၢ်ဂၤအိၣ်ဝဲ, လၢမိၢ်ပၢ်သ့ၣ်တဖၣ်တၢ်ဖံးတၢ်မၤလီၢ်လၢက့ပူၤပှၢ်ပူၤအိၣ်ဝဲဒၣ်န့ၣ်လီၤ. တနီၤဒုးလၢတၢ်ဖံးလိမၤဒိးအပူၤ, တနီၤလၢတၢ်ဖံးတၢ်မၤအပူၤအိၣ်ဝဲဒၣ်န့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ် ဖိမုၣ်ဖိခွါသူၣ်ဘီၣ်သးစၢ်လၢအိၣ်ကဒၢအသးသ့ၣ်တဖၣ် ကိးဒံကိးဂၤဒဲး လၢတၢ်ဖံးတၢ်မၤမ့ၢ်ဂ့ၤ, တၢ်မၤလိမၤဒိးမ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢတၢ်ဘၣ်ကစၢ်အသး, ဒီးကမူဒီးကမၤလၤကပီၤကစၢ်လၢအတၢ်အိၣ်မူပူၤလၢအိၣ်ဝဲအလီၢ်လၢအသနၢၣ်ဒၣ်ဝဲ ကိးဒံကိးဂၤဒဲးကသ့အဂီၢ်စ့ၢ်ကီးန့ၣ် ပၢပၢဘၣ်အဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပအိၣ်ဒီးခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်လၢ လဲၤမၤတၢ်လၢထံဂၤကီၢ်ဂၤသ့ၣ်တဖၣ် လၢခုဂၤဂ့ၤဝ့ၤဂၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး လၢတၢ်ဖံးတၢ်မၤအပူၤ, ကဒိးန့ၢ်တၢ်မၤကစၢ်လၢအဂ့ၤ, ကဒိးန့ၢ်တံၤသကိးလၢအဂ့ၤ, အိၣ်တပူၤလၢ်လၢ်, သုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ကစၢ်ယွၤတဂ့ၤ, အိၣ်တပူၤလၢ်လၢ် ကန့ၢ်ဘၣ်တၢ်ခွဲးတၢ်ယာ်လၢ မုၢ်အိၣ်ဘှံးနံၤန့ၣ် ကလဲၤဘၣ်လၢသရိာ်စိမိၤ ကဘူၣ်ထီၣ်ဘါထီၣ်ဘၣ်ကစၢ် လၢတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် ပၢပၢဘၣ်ဖိလံၤဒ်န့ၣ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဃ့ဘါထုကဖၣ်ဖိလံၤသ့ၣ်တဖၣ်လၢလီၤဆီဒၣ်တၢ်ဘၣ်အိၣ်လၢ overstay သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်ဘၣ်အိၣ်လၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီ တၢ်ပလီၢ်ပဒီသးန့ၣ်လီၤ. တနီၤအဲၣ်ဒိးဟဲက့ၤ ဟဲက့ၤတသ့ဘၣ်လီၤ. ပၢ်ယွၤဧၢ, အံးထွဲကွၢ်ထွဲပၢဆှၢဘၣ် ပဖိပလံၤဒ်န့ၣ်သ့ၣ်တဖၣ် မ့ၢ်ဘၣ်နသးလၢအဝဲသ့ၣ်ကဟဲက့ၤဒီး ဆှၢက့ၤအဝဲသ့ၣ် အီၣ်ဟိထီၣ်ကျဲလၢအဝဲသ့ၣ်အဂီၢ်, မ့ၢ်ဘၣ်နသးလၢအဝဲသ့ၣ်ကအိၣ်ဒံးကမၤတၢ်ဒံးဒီး အီၣ်ဟိထီၣ်ကျဲလၢအဝဲသ့ၣ်အဂီၢ် ကထံၣ်န့ၢ်တံၤသကိးလၢအဂ့ၤတၢ်မၤကစၢ်လၢအံးထွဲကွၢ်ထွဲအဝဲသ့ၣ်, အဝဲသ့ၣ်ကအိၣ်ကဆိးဘၣ်ဝဲ, ဒီးကဖံးဘၣ်မၤဘၣ်တၢ်ပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, တၢ်ဖီၣ်ဃာ်စၢဃာ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢဖိလံၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပအိၣ်ဒီးဟ့ၣ်ဒူၣ်ဃီထွဲသ့ၣ်တဖၣ်အါမးလၢ ဖံးအီၣ်မၤအီၣ်တၢ်န့ၣ် နဟ့ၣ်အဝဲသ့ၣ်စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒူၣ်ကိးထၢဒဲး လၢကသ့ၣ်ကဆီတၢ်ဖံးတၢ်မၤ, လၢတၢ်ဖဲခုဖဲသံၣ်တၢ်ထူစံာ်လိာ်ပှဲၤတၢ်ဖံးတၢ်မၤ, လၢကိၣ်ဘၣ်တၢ်ဖံးတၢ်မၤ, သိလ့ၣ်တၢ်ဖံးတၢ်မၤ, ဒီးလၢတၢ်ဆါတၢ်ပှ့ၤ တၢ်မၤပဒိၣ်တၢ်ဖံးတၢ်မၤ, ကိးမုၢ်နံၤတၢ်ဖံးတၢ်မၤ, တၢ်မၤမုာ်ဆ့ၣ်မုာ်ဂီၤတၢ်ဖံးတၢ်မၤ, ကသံၣ်သရၣ်တၢ်ဖံးတၢ်မၤ, ကသံၣ်သရၣ်မုၣ်တၢ်ဖံးတၢ်မၤ အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပသ့ၣ်ညါလၢအဝဲသ့ၣ်တဖၣ်စ့ၢ်ကီး လၢမုၢ်နံၤအသီတနံၤအံၤ အဝဲသ့ၣ်စးထီၣ်မုၢ်နံၤဒီးကစၢ်သးဘိန့ၣ်လီၤ. ပာ်ဖှိၣ်သးဃုာ်ဒီးပှၤ တချုးလၢစးထီၣ်ဖံးတၢ်မၤတၢ် ပာ်ဖှိၣ်သးဃုာ်ဒီးပဝဲသ့ၣ်လၢသးတဖျၢၣ်ဃီဒီးဘူၣ်ထီၣ်ဘါထီၣ်ကစၢ်သးဘိ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ လၢတနံၤအတၢ်လဲၤစိာ်ဆှၢအဝဲသ့ၣ် လၢတၢ်ဖံးတၢ်မၤအပူၤ ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကလဲၤတၢ်လၢကစၢ်အဘျုးအဖှိၣ်ကသ့အဂီၢ် ဆိၣ်ဂ့ၤဒီးပၢပၢဘၣ်အဝဲသ့ၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပအိၣ်စ့ၢ်ကီးဒီးပၢ်သ့ၣ်တဖၣ်လီၤ. မ့ၢ်ပၢ်သ့ၣ်တဖၣ်လၢ နီၢ်ခိ ဘၣ်လုၢ်အီၣ်ဖိမါသ့ၣ်တဖၣ် ဘၣ်ဆၣ်ဒီးလၢနီၢ်သးပထံၣ်ဘၣ်လၢအဝဲသ့ၣ်ပာ်ဖှိၣ်သးဒီးအိၣ်ဒီးတၢ်မူထီၣ်ဂဲၤထီၣ်အါမး, ကဲထီၣ်တၢ်ဂံၢ်တၢ်ဘါတၢ်သးခုလၢပဝဲသ့ၣ်တဖၣ်အဂီၢ်စ့ၢ်ကီးအဃိ ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. ဆိၣ်ဂ့ၤပသရၣ်ဒိၣ် ဒီးသရၣ်သမါလၢတီခိၣ်ရိၣ်မဲသ့ၣ်တဖၣ်ကိးဂၤဒဲး, ဆိၣ်ဂ့ၤပၢ်သ့ၣ်တဖၣ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢနီၢ်သးစ့ၢ်ကီးကဒိၣ်ထီၣ်အါထီၣ်, ကကဲထီၣ်တၢ်ဂံၢ်တၢ်ဘါ, ကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢဟံၣ်ဖိဃီဖိသ့ၣ်တဖၣ်အဂီၢ်, ဒီးလၢဘၢၣ်ကဝီၤစ့ၢ်ကီး ကကဲထီၣ်ဒိဂ့ၤတဲာ်ဘၣ်ကသ့အဂီၢ်စ့ၢ်ကီးန့ၣ် ပၢပၢဘၣ်အဝဲသ့ၣ်, ပၢပၢဘၣ်ပၢ်သ့ၣ်တဖၣ်ကိးဂၤဒဲး, ဒီးသရၣ်သမါလၢထုးစုနဲၣ်ကျဲအဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, တနံၤညါအံၤ ပစးထီၣ်ဘၣ်ပမုၢ်နံၤဒီးနၤလီၤ. ဒီးပှၤကိးဂၤဒဲးန့ၣ် အိၣ်ဒီးအတၢ်ဖံးတၢ်မၤစုာ်စုာ်ဒၣ်ဝဲ, တဂၤဒီးတဂၤလၢအလီၢ်အကျဲဒၣ်ဝဲန့ၣ်လီၤ. အိၣ်ဆူၣ်အိၣ်ချ့ဒီးဖံးမၤလဲၤက့ၤသ့ ဘၣ်ဆၣ်သနာ်က့ဒီး ပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ် ဝါစတံအမိၢ် တနံၤညါအံၤ ပသ့ၣ်ညါဘၣ်လၢကလဲၤလီၤ ဒီးကဘၣ်သီကဒါက့ၤကံၢ်မိၢ်အသီတဘျီစ့ၢ်ကီးန့ၣ်လီၤ. ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကသံၣ်သရၣ်လၢကူစါယါဘျါအီၤ ပသ့ၣ်ညါဘၣ်လၢ အဝဲမ့ၢ်အဂံၢ်အဘါမ့ၢ်အိၣ်န့ၣ် ဘၣ်သ့ၣ်သ့ၣ်ကသီဘၣ်ဝဲဃုဖျၢၣ်လီၤ. တသီဘၣ်ဝဲဃိးဖျၢၣ်လၢၤဘၣ်အဃိ ပဃ့ဘါထုကဖၣ်လီၤ. ပၢ်သးဘိယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢ တုၤဝဲကသံၣ်ကသီအဂံၢ်ကန့ၢ်, ဒီးကသီဘၣ်ဝဲဃုဖျၢၣ်ဝံၤဂ့ၤဂ့ၤဘၣ်ဘၣ်, ဒီးကဘျါက့ၤဝဲခီဖျိကစၢ်အဘျုးအဖှိၣ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ဒီး အိၣ်ဝဲဒၣ်အါမးန့ၣ်လီၤ. တနီၤဘၣ်သီကံၢ်မိၢ်, တနီၤန့ၣ်ဘၣ်ကးအသး, တနီၤဘၣ်အီကသံၣ်ဖီၣ် ဘၣ်ဆဲးကသံၣ်ဖီၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤနီၤ န့ၣ်တုၤဒၣ်လဲာ်ဘၣ်အိၣ်လၢ ICU ညါပူၤအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer ကိးဒံကိးဂၤဒဲး, နမ့ၢ် တၢ်မၤဘျါတၢ်အဂံၢ်ခီၣ်ထံးလီၤ. နပာ်လီၤကသူၣ်သရၣ်သရၣ်မုၣ်သ့ၣ်တဖၣ်လၢကအံးထွဲကွၢ်ထွဲဒီးကူစါယါဘျါအဝဲသ့ၣ် ဘၣ်ဆၣ်ဒီးပှၤမၤဘျါတၢ်အဂံၢ်ခီၣ်ထံးမ့ၢ်ဒၣ်ကစၢ်သးဘိလီၤ. တၢ်ဆူးတၢ်ဆါတခါအံၤမ့ၢ် တၢ်လီၤပျံၤလီၤဖုးလၢ ဟံၣ်ဖိဃီဖိသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢာ်ဘူၣ်လၢာ်စ့အါမးစ့ၢ်ကီးန့ၣ်လီၤ. အဃိသတးဒီး ဝံသးစူၤသးကညီၤသုကျဲဘၣ်တၢ်အဂ့ၤကတၢၢ်လၢပှၤဆူးပှၤဆါလၢ ဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါသ့ၣ်တဖၣ်အဂီၢ်လၢတၢ်ကိးကပၤဒဲး ဒီးဟ့ၣ်က့ၤအဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု ကမ့ၢ်ပှၤသ့ၣ်တဖၣ်လၢကဲထီၣ်တၢ်အုၣ်သးဖးဒိၣ်ကသ့အဂီၢ်စ့ၢ်ကီးန့ၣ် ပၢပၢဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပဖိမုၣ် မုၢ်ဂ့ၤဖီစ့ၢ်ကီးန့ၣ်လီၤ. အဝဲဒၣ်ပသ့ၣ်ညါဘၣ်လၢသးဖျၢၣ်ဟိဘၣ်ဆၣ်ဒီးကီအဃိသတးဒီးကသံၣ်သရၣ်တကွဲးဘၣ် ဒီးဘၣ်အီကသံၣ်ကသီန့ၣ်လီၤ. ပၢ်ယွၤဧၢ, ကသံၣ်ကသီလၢအီဝဲ ကမ့ၢ်တၢ်ဘျုးတၢ်ဖှိၣ်လၢဟဲလၢကစၢ်သးဘိဒီးကဘျါက့ၤဝဲ လီၤလိၢ်လီၤလးလၢကစၢ်အဘျုးအဖှိၣ်ပူၤကသ့, ဆိၣ်ဂ့ၤဒီးပၢပၢဘၣ်အီၤစ့ၢ်ကီးန့ၣ်တက့ၢ်. ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးလ့ပဲနၤတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. လၢအကျါပသ့ၣ်နီၣ်ထီၣ်ဘၣ် ဖိမုၣ်အဲၣ်တၢ်ဂ့ၤမ့ၢ်ဂ့ၤ, ဖိမုၣ်ကလုၢ်မုာ်မ့ၢ်ဂ့ၤ, ဖိမုၣ်လါဂီၤစ့မ့ၢ်ဂ့ၤ, ဒီးအဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး လ့ပဲနၤတၢ်ဆူးတၢ်ဆါ တဘျီတဘျီဒီးတူၢ်ဘၣ်ဝဲနးဒိၣ်မးန့ၣ်လီၤ. ပၢ်သးဘိစီဆှံယွၤကစၢ်ဧၢ, ဝံသးစူၤ ဒုးထံၣ်က့ၤအဝဲသ့ၣ်ကသံၣ်ခးဖီၣ်လၢဘၣ်လီၤဖီမံဒီးအဝဲသ့ၣ်, ဒီးကဘျါက့ၤဝဲခီဖျိကစၢ်အဘျုးအဖှိၣ် သရၣ်မုၣ် April 2 မ့ၢ်ဂ့ၤ, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးလ့ပဲနၤအကလုာ်ကလုာ်လၢပဖိပလံၤတၢ်ခုကယာ်ကၠိဖိအကျါသ့ၣ်တဖၣ်စ့ၢ်ကီး ပသ့ၣ်ညါဘၣ်လၢဘၣ်ကွၢ်ဆၢၣ်မဲာ်ဒီးလ့ပဲနၤတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲ လၢဖိဆံးကျါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်တနီၤနီၤန့ၣ်လီၤ. ဆိၣ်ဂ့ၤဒီးဝံသးစူၤသးကညီၤမၤဘျါဘၣ်က့ၤကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီး သူၣ်တၢ်ဆါသးတၢ်ဆါ ပသိၣ်တၢ်ဆါ ကဖူတၢ်ဆါ ကလ့ၢ်တၢ်ဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တနီၤန့ၣ်ထူၣ်ပျၢ်ဃံကွဲတဘၣ်လီၢ်ဘၣ်စးဘၣ် တၢ်တကံတကးထီဘိ, တနီၤန့ၣ်ဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢဆံၣ်ဆၢ ဘၣ်ကတဲာ်ကတီၤအသးလၢတၢ်အီၣ်တၢ်အီ စုတကံခီၣ်တကံအိၣ်ဝဲဒၣ်, ဒီးတနီၤန့ၣ် ခီၣ်လ့ၢ်ခိၣ်ညီခီၣ်ညီ လဲၤက့ၤတသ့ဘၣ်အိၣ်ဝဲဒၣ်, ဒီးတနီၤစ့ၢ်ကီးဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. လၢတၢ်ဆါဟံၣ်တၢ်ဆါဒၢး လၢဟံၣ်လၢဃီ လၢက့ပူၤပှၢ်ပူၤလၢဒူသဝီ ပၢ်ယွၤဧၢ, ပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တၢ်လဲၤတၢ်က့ၤကီခဲ ကသံၣ်ကသီသ့ၣ်တဖၣ်အပှ့ၤဒိၣ်ဒိၣ်မး အဃိသတးဒီးပှၤတနီၤနီၤကူစါယါဘျါအသး တတုၤလီၤတထီၣ်ဘးဘၣ်လီၤ. ဘၣ်ဆၣ်ဒီးနပာ်လီၤသ့ၣ်ဂံၢ်ဝၣ်ဆၢသ့ၣ်တဖၣ်လၢ အဝဲသ့ၣ်အဂီၢ် ဒုးထံၣ်အဝဲသ့ၣ် ကကူစါယါဘျါဘၣ်အသး ကဘျါက့ၤဝဲလီၤလိၢ်လီၤလးလၢကစၢ်အဘျုးအဖှိၣ်ပူၤ ကသ့မၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်ပဖိမုၣ်အဲၣ်တလၢာ်ဖီလီၤ. အဝဲဒုးတသီက့ၤမိၢ်ဘၣ် မ့မ့ၢ်တခီန့ၣ် နာ်ဝဲလၢကစၢ်ကမၤဘျါက့ၤအီၤလီၤတံၢ်လီၤဆဲးလီၤ. အဃိသတးဒီး အိၣ်ဒီးတၢ်နာ်အဂၢၢ်အကျၢၤ ဒီး သူဝဲဒၣ်သ့ၣ်ဂံၢ်ဝၣ်ဆၢသ့ၣ်လၣ်ဝၣ်လၣ်သ့ၣ်တဖၣ်န့ၣ်လီၤ. သ့ၣ်ဂံၢ်ဝၣ်ဆၢသ့ၣ်လၣ်ဝၣ်လၣ်သ့ၣ်တဖၣ်လၢအီဝဲဖှူဝဲသ့ၣ်တဖၣ် ကကဲဘျုးကဲဖှိၣ်လၢအဂီၢ်, ဒီးကစၢ်ကမၤတၢ်လီၤလးလၢဖိမုၣ်တဂၤအံၤအတၢ်အိၣ်မူပူၤ ကဘျါက့ၤဝဲ, ဒီးကကဲထီၣ်တၢ်အုၣ်သးဖးဒိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါအိၣ်ဝဲ, ဆံးကဲးတၢ်ဆူးတၢ်ဆါအိၣ်ဝဲစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤကစၢ်ဧၢ, ဆိၣ်ဂ့ၤဘၣ် ပှၤဆူးပှၤဆါဒ်န့ၣ်သ့ၣ်တဖၣ်ကိးဂၤဒဲး, ဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မၤဘျါက့ၤအဝဲသ့ၣ်လၢကစၢ်အဂံၢ်အဘါ ကစၢ်အစိကမီၤ, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပဆၢဂ့ၤဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လၢကူစါယါဘျါပှၤဆူးပှၤဆါသ့ၣ်တဖၣ်လီၤ. နဟ့ၣ်အဝဲသ့ၣ်တၢ်ကူၣ်ဘၣ်ကူၣ်သ့, နဟ့ၣ်အဝဲသ့ၣ် တၢ်သ့ၣ်ညါ ဘၣ်ဃးဒီး တၢ်ကူစါယါဘျါအကျိၤအကွာ်သ့ၣ်တဖၣ်လီၤ. ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ, ဒီးဒိးန့ၢ်တၢ်ကူၣ်သ့တၢ်သ့ၣ်ညါလၢအဟဲလၢကစၢ်သးဘိ, ဒီးတကးဒံးဘၣ် ခီဖျိလၢအဝဲသ့ၣ်ဖီၣ်ဝဲဒၣ်ပှၤဆူးပှၤဆါ, ဆဲးဝဲဒၣ်ပှၤဆူးပှၤဆါ, ဒုးအီဝဲဒၣ်ကသံၣ်ကသီအဃိသတးဒီး ပှၤဆူးပှၤဆါသ့ၣ်တဖၣ်န့ၣ် ကဘျါက့ၤဝဲခီဖျိကစၢ်အဘျုးအဖှိၣ်, အဝဲသ့ၣ်တဖၣ်စ့ၢ်ကီး ကကူစါယါဘျါတၢ်လၢအကျိၤအကွာ်ဘၣ်, ဒီး ကမ့ၢ်တၢ်သးခုလၢအဝဲသ့ၣ်အဂီၢ်စ့ၢ်ကီး, လၢပှၤဆူးပှၤဆါသ့ၣ်တဖၣ်အဂီၢ်စ့ၢ်ကီး, တကးဒံးဘၣ်လၢတၢ်ဖံးတၢ်မၤအပူၤ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ တၢ်ပာ်ဒ့ၣ်ပာ်ကမၣ်, တၢ်ကွၢ်ဟုၣ်ကွၢ်စူၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ခဲအံၤဆၢကတီၢ် တီၤဘျီကၠိမ့ၢ်အိးထီၣ်လံ, တီၤကၠိသ့ၣ်တဖၣ်အိးထီၣ်လံ, ဖိလံၤသ့ၣ်တဖၣ်ထီၣ်ကၠိလံ, မၤစၢၤဘၣ်ဒ်သိးဖိလံၤသ့ၣ်တဖၣ်ဒိးစံးပြံသွါခဲလၢာ်, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဖံးလိမၤဒိးဘၣ်တၢ်ဂ့ၤဂ့ၤဘၣ်ဘၣ်, ကပူၤဖျဲးဒီးတၢ်ဆူးတၢ်ဆါသ့ၣ်တဖၣ်ကသ့, သရၣ်သမါလၢသိၣ်လိနဲၣ်ယုၤတၢ်လၢတီၤကၠိသ့ၣ်တဖၣ်စ့ၢ်ကီး ကမ့ၢ်သရၣ်သမါသ့ၣ်တဖၣ်လၢအိၣ်ဒီးတၢ်သူၣ်အိၣ်သးအိၣ်နီၢ်နီၢ်ကသ့, ဆိၣ်ဂ့ၤဒီးပၢပၢဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပစံးဘျုးနၤဒိၣ်မး လၢပကဲထီၣ်ဘၣ်ပှၤခရံာ်ဖိ ပသ့ၣ်ညါဘၣ်လၢကစၢ်အမ့ၢ်အတီန့ၣ်လီၤ. ပအိၣ်ဒီးခိၣ်နၢ်သရၣ်သမါသ့ၣ်တဖၣ် လၢခိဆၢၣ်အတီ လၢကီၢ်အတီ လၢတၢ်အိၣ်ဖှိၣ်အတီ လၢတၢ်မၢလီၤအတီသ့ၣ်တဖၣ် လၢနဃုထၢ နပာ်လီၤလၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. လၢပသိၣ်ပကျါစ့ၢ်ကီး ပအိၣ်ဒီးသရၣ်ဖျိမုၣ်ဒီးသရၣ်မုၣ်ဖီလာ် လၢအဝဲသ့ၣ်လၢတၢ်သးခုကစီၣ်တၢ်ဖံးတၢ်မၤဘၣ်လဲၤဘၣ်က့ၤဝဲစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်သရၣ်သမါလၢနဃုထၢတ့ၢ် လၢဘၣ်လဲၤဘၣ်က့ၤဘၣ်ဖံးဘၣ်မၤတၢ် လၢတၢ်သးခုကစီၣ်တၢ်ဖံးတၢ်မၤ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒီးတၢ်သးခုကစီၣ်တၢ်ဖံးတၢ်မၤန့ၣ် အဝဲသ့ၣ်ကမၤဝဲဒၣ်ဒ်တၢ်ဘၣ်ကစၢ်အသးအသိး ဒီးတၢ်သးခုကစီၣ်တၢ်ဖံးတၢ်မၤကဂုၤထီၣ်ပသီထီၣ်ဝဲ တၢ်ကီတၢ်ခဲအိၣ်ထဲလဲၣ်ထဲလဲၣ်ဘၣ်ဆၣ် ကလဲၤတၢ်လၢကစၢ်အဂံၢ်အဘါ လၢတၢ်သူၣ်ဒူသးဒူ လၢတၢ်ပာ်ဂံၢ်ပာ်ဘါလၢကစၢ်သးဘိ ဒီးတၢ်သးခုကစီၣ်တၢ်ဖံးတၢ်မၤကဝးဟီၣ်ခိၣ်ဒီတဖျၢၣ်ကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဒ်အမ့ၢ်မုၢ်သၢနံၤအသိးဒီးဟါခီလီၤစ့ၢ်ကီး ပအိၣ်ဒီးနွံဖးဖီတၢ်ဘူၣ်တၢ်ဘါစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ် တၢ်ဘူၣ်တၢ်ဘါတဘျီညါအံၤ ပအးလီၤဆိလၢနစုပူၤလီၤ. ပှၤလၢဘၣ်မူဘၣ်ဒါသ့ၣ်တဖၣ်ဖှူအီၤလၢသးစီဆှံ လၢတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, တၢ်သူၣ်ဝံၣ်သးဆၢ, တၢ်ထုကဖၣ်တၢ်ခဲလၢာ်န့ၣ် ကမ့ၢ်ဒၣ်ဝဲ နလၤကပီၤအဂီၢ် ကမ့ၢ်တၢ်လုၢ်မူစီဆှံလၢဘၣ်နသးကသ့, ပဝဲသ့ၣ်ယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ပကပာ်ဖှိၣ်ပသး ဟဲလၢနအိၣ်ပှဲၤဒီးတၢ်သးခု, ဘူၣ်ထီၣ်ဘါထီၣ်နၤပှဲၤဒီးတၢ်သးခုကသ့, ဆိၣ်ဂ့ၤဒီးပၢပၢၢ်ဘၣ်ပှၤကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ် လၢပှၤဆူးပှၤဆါသ့ၣ်တဖၣ်အကျါစ့ၢ်ကီး ပသ့ၣ်နီၣ်ထီၣ်ဘၣ် ဖဲ Simon ထူဖံစ့ၢ်ကီးန့ၣ်လီၤ. အဝဲအိၣ်ဒီးတၢ်ကွဲးတၢ်ကါန့ၣ်လီၤ. အဃိသတးဒီးပၢ်သးဘိယွၤဧၢ, ဆိၣ်ဂ့ၤအီၤလၢတၢ်ကူစါယါဘျါအသးတဘျီအံၤ, တၢ်ခဲလၢာ်ကဘၣ်လီၢ်ဘၣ်စးဝဲဂ့ၤဂ့ၤဘၣ်ဘၣ် ကအိၣ်ဆူၣ်အိၣ်ချ့ထီၣ်က့ၤ, ဒီးဖိခွါ Daniel လီၤ. အဝဲစ့ၢ်ကီးတၢ်ကွဲးတၢ်ကါကမၣ်လီၤ ပသ့ၣ်ညါလီၤ. ပသ့ၣ်ညါဘၣ်ဒ်န့ၣ်လီၤ. အဃိသတးဒီးလၢတၢ်မၤဘၣ်လီၢ်ဘၣ်စးက့ၤအပူၤ ပူလီၢ်ပူၤကျဲသ့ၣ်တဖၣ်ကဘျါက့ၤဝဲဂ့ၤဂ့ၤဘၣ်ဘၣ် ဒီးကအိၣ်က့ၤဒီးတၢ်သူၣ်ခုသးခုခီဖျိကစၢ်အဘျုးအဖှိၣ်ကသ့န့ၣ် ဆိၣ်ဂ့ၤဒီးပၢပၢၢ်ဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လၢ Japan န့ၣ် ကလံၤမုၢ်ကလီၤ အဃိသတးဒီးပၢ်သးဘိယွၤဧၢ, ဆိၣ်ဂ့ၤဘၣ် ပဖိပလံၤသ့ၣ်တဖၣ်လၢလဲၤဖံးလဲၤမၤတၢ်လၢ Japan သ့ၣ်တဖၣ်မ့ၢ်ဂ့ၤ, ပှၤလၢအိၣ်လၢကီၢ် Japan သ့ၣ်တဖၣ်မ့ၢ်ဂ့ၤ, ကိးဒံကိးဂၤဒဲးကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီတၢ်ဘၣ်ဒိဘၣ်ထံးကသ့အဂီၢ်စ့ၢ်ကီးန့ၣ် သုးကျဲၤတၢ်အဂ့ၤကတၢၢ်န့ၣ်တက့ၢ်. နမ့ၢ်ကစၢ်တဂၤလၢအပၢကလံၤမုၢ်သီၣ်ဂီၤ ခဲလၢာ်ခဲဆ့လီၤ. အဃိသတးဒီးပၢ်ဧၢ, သုးကျဲၤဘၣ်တၢ်အဂ့ၤကတၢၢ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပအိၣ်ဘၣ်လၢထံကီၢ်တဘ့ၣ်အံၤ တၢ်လဲၤခီဖျိသ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. ပတနၢ်ပၢၢ်ဘၣ်, ထံဂ့ၢ်ကီၢ်ဂ့ၢ်ပတနၢ်ပၢၢ်ဘၣ်. ဘၣ်ဆၣ်ဒီးပသ့ၣ်ညါတမံၤတၢ်ခဲလၢာ်အိၣ်လၢနစုပူၤလီၤ. အဃိသတးဒီးပၢ်ယွၤဧၢ, ဝံသးစူၤသးကညီၤမၤစၢၤဘၣ်ပဝဲသ့ၣ်နဖိနလံၤသ့ၣ်တဖၣ်, တၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်အိၣ်ဝဲဒၣ်အါမး, ပထံၣ်ဘၣ်ပနၢ်ဟူဘၣ် ပထံ ပပှၤကလုာ်သ့ၣ်တဖၣ်မ့ၢ်ဂ့ၤ, ကလုာ်ဒူၣ်သ့ၣ်တဖၣ်မ့ၢ်ဂ့ၤ, လၢတၢ်လီၢ်အါပူၤအါတီၤ ဘၣ်ကွၢ်ဆၢၣ်မဲာ်ဒီး တၢ်မၤအၢမၤနးလၢ ကဘီယူၤအတၢ်လဲၤတ့ၢ်လီၤတၢ်အဃိသတးဒီး လၢတၢ်ဒုးတၢ်ယၤအဃိသတးဒီး ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ တၢ်ကီတၢ်ခဲတၢ်သံတၢ်ပှၢ်အိၣ်ဝဲ, ဘၣ်ဆၣ်ဒီးပမၤမနုၤမးတသ့ဘၣ်. ပဃ့ဘါထုကဖၣ်သပှၢ်ပှၢ်တ့ၢ်ဒီးပဃ့ကဒီးလီၤ ပၢ်ယွၤဧၢ, ဝံသးစူၤဆိၣ်ဂ့ၤဘၣ် နဖိနလံၤလၢဘၣ်ကွၢ်ဆၢၣ်မဲာ် တၢ်ဒုးတၢ်ယၤ တၢ်သုးလီၢ်သုးကျဲ တၢ်ဃ့ၢ်မှံဟးလီၤ တၢ်ကီတၢ်ခဲ တၢ်သူၣ်ဖှီၣ်သးယာ် တၢ်မဲာ်ထံမဲာ်နိသ့ၣ်တဖၣ် ဝံသးစူၤသးကညီၤဒီးသုးကျဲၤဘၣ်က့ၤတၢ် အဂ့ၤကတၢၢ်လၢအဝဲသ့ၣ်အဂီၢ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ပှၤလၢလီၤဆီဒၣ်တၢ်ဘၣ်အိၣ်လၢက့ပူၤပှၢ်ပူၤသ့ၣ်တဖၣ် တၢ်တလၢတလီၢ်ဘၣ်, ဖိဒံဖိသၣ်ဘံယီခဲသ့ၣ်တဖၣ်မ့ၢ်ဂ့ၤ, မိၢ်လၢအိၣ်ဒီးဃုသးပှၢ်သ့ၣ်တဖၣ်မ့ၢ်ဂ့ၤ, ဒီးမိၢ်ပၢ်သးပှၢ်လၢ ဟးတကဲက့ၤတကဲလၢဘၣ်ဆူးဘၣ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤ, မ့ၢ်ဝဲဒၣ်တၢ်ကိၢ်တၢ်ဂီၤတၢ်ကီတၢ်ခဲန့ၣ်လီၤ. ဝံသးစူၤသးကညီၤသုးကျဲၤဘၣ်တၢ်အဂ့ၤကတၢၢ် အီၣ်ဟိထီၣ်တၢ်ဆိၣ်ဂ့ၤကျဲလၢအဝဲသ့ၣ်အဂီၢ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပပှၤကလုာ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်သး ပာ်ဒိၣ်ကစၢ်, သုတပာ်ဒိၣ်အသးတဂ့ၤ, သုဒီးသုတအိၣ်ဒီးတၢ်လီၤမုၢ်လီၤဖး စိတ်ဝမ်းကွဲတဂ့ၤ, မ့မ့ၢ်တခီန့ၣ် ကပာ်ဖှိၣ်အသးလၢသးတဖျၢၣ်ဃီ, ဒီးကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးတၢ်အဂ့ၤကတၢၢ် ဃူဃူဖိးဖိး, ဒီးမၤန့ၢ်တၢ်မၤနၢၤတၢ်လၢကစၢ်အဂံၢ်ဘါကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, တနံၤညါအံၤမ့ၢ်မုၢ်နံၤအသီတနံၤလၢနတ့လီၤဒီးနပာ်မူပှၤ ဒ်သိးပကသးခုဒီးစံးဘျုးနၤလၢပတၢ်အိၣ်မူအပူၤတနံၤညါအံၤန့ၣ်လီၤ. ပမူတနံၤအဂီၢ်လၢနဘျုးနဖှိၣ်အပူၤလီၤ. စိၤဆၢပှၤ ပဝဲသ့ၣ်ကိးဂၤဒဲး လၢပစးထီၣ်ပမုၢ်နံၤဒီးနၤ ပကလဲၤတၢ်လၢနဘျုးနဖှိၣ်အပူၤလီၤ. ဆိၣ်ဂ့ၤပှၤလၢတၢ်ဖံးတၢ်မၤ တၢ်လဲၤတၢ်က့ၤ တၢ်စံးတၢ်ကတိၤ တၢ်သုးတၢ်ကျဲၤတခါလၢ်လၢ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ပကလဲၤခီဖျိဘၣ်မုၢ်တနံၤညါအံၤလၢနဘျုးနဖှိၣ်အပူၤ, နကလုၢ်ကထါလၢပနၢ်ဟူသ့ၣ်တဖၣ်စ့ၢ်ကီး ပကတိၢ်န့ၢ်ဖံးဃာ်စိာ်မူစိာ်ဂဲၤလၢပတၢ်အိၣ်မူပူၤ, ပသုတကဲထီၣ်တၢ်လီၤဃံၤလၢပှၤဂၤအဂီၢ်တဂ့ၤ, မ့မ့ၢ်တခီ ပကကဲထီၣ်တၢ်ဆိၣ်ဂ့ၤ, ပကကဲထီၣ်ဒိဂ့ၤတဲာ်ဘၣ်လၢပှၤဂၤအဂီၢ်, ဒီးတနံၤညါအံၤအတၢ်လဲၤ တုၤလၢမုၢ်ဟါတစု ပသုတအိၣ်ဒီးတၢ်ပီၢ်ယၢ်လီၤက့ၤဘၣ်ပသးကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဒီးပၢပှဲၤဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပၢ်ယွၤဧၢ, နထံၣ်ဒီးနသ့ၣ်ညါကယဲၢ်ပတၢ်လိၣ်သ့ၣ်တဖၣ်ခဲလၢာ်လီၤ. အဃိသတးဒီး ဝံသးစူၤကွၢ်ကပာ်ပတၢ်ဂံၢ်စၢ်ဘါစၢ်, မၤလၢပှဲၤပတၢ်ဃ့ဒံးတၢ်ဘၣ်နသး, ခီဖျိပခိၣ်သးဘိကစၢ်ခရံာ်အမံၤစီဆှံအဃိ, ပကွၢ်ထီၣ်နၤ ဒီးပဃ့ကညးနၤ, ဒီးပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံန့ၣ်တက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ် ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနပသးခုချ့ထီၣ်မဲာ် လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလံ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, အတၢ်စိတၢ်ကမီၤ, အတၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤအီၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါလီၤဆီဒၣ်တၢ်ပိာ်မုၣ်ကရၢခိၣ်နၢ်သ့ၣ်တဖၣ်, ဒီးပှၤလၢအမၤသကိးတၢ်သ့ၣ်တဖၣ်လၢတီခိၣ်ရိၣ်မဲပှၤကိးဒံနီၢ်ဂၤဒဲးအစုပူၤ, ကလီၤဘၣ်စ့ၢ်ကီးလၢအဝဲသ့ၣ်တဖၣ်အတၢ်ဖံးတၢ်မၤတၢ်ကူၣ်ထီၣ်ဖးလီၤ, ဃုာ်ဒီးတၢ်အံးထွဲကွၢ်ထွဲပၢဆှၢသံခွဲးကတဲာ်ကတီၤဟံၣ်ဃီ, ကလီၤဘၣ်စ့ၢ်ကီးလီၤလီၤဆီဆီလၢတဂီၤညါအံၤ သရၣ်မုၣ်တဝါခုၣ်ဖီလၢချုးန့ၢ်နံၤအိၣ်ဖျဲၣ်ဆၢက့ၤ 66 ဂီၤ, ဃုာ်ဒီး ဟံၣ်ဖိဃီဖိဒီးပှၤလၢအဘၣ်ထွဲဒီးအီၤ, ဒီးဒူၣ်ဖိထၢဖိလၢချုးန့ၢ်တၢ်စံးဘျုးစံးဖှိၣ်သ့ၣ်တဖၣ်, ဒီးဒိၣ်ကတၢၢ်တနံၤအံၤဒူၣ်ဖိထၢဖိသ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, တၢ်ဆီၣ်သနံးဘၣ်အိၣ်လၢဟံၣ်လၢဃီလၢတၢ်ဆါဟံၣ်ဆါဒၢးသ့ၣ်တဖၣ်, ဒီးဒိၣ်ကတၢၢ်တနံၤအံၤကစၢ်ပှၤမုၢ်လၢအိၣ်လၢကစၢ်ခီၣ်ထံးမဲာ်ညါ, ဃုာ်ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးယၤ လၢသရိာ်စိမိပူၤ Zoom meeting, Facebook Live Stream, YouTube ကိးဂၤဒဲး, ဒီးတနံၤညါအံၤ ကစၢ်ဖိမုၣ်ဖိခွါလၢအိၣ်ဒီးတၢ်လဲၤတၢ်က့ၤ အိၣ်ဒီး appointment သ့ၣ်တဖၣ် ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီး တနံၤအံၤခိၣ်နၢ်သ့ၣ်တဖၣ်လၢကလဲၤအိၣ်သကိးဝဲဒၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးယွၤတၢ်အံးထွဲကွၢ်ထွဲပၢဆှၢ ကလီၤဘၣ်လၢယွၤအပှၤမုၢ်သ့ၣ်တဖၣ် တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိ, မၤဆံးအီၤဘၣ်ဒိတုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ, စိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤပှၤမုၢ်နံၤသီတနံၤ. Happy New Day to you all. တၢ်ဘျုး. တၢ်မ့ၢ်